ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်ဖိကိးဂၤဒဲးနီၤ, တၢ်တဟါညါအံၤဒုး ပတိၢ်လီၤကဒီးသးဒီး FS Karen History လံနၤနီၤ. အဃိန့ၣ်ဒုး တၢ်တဟါညါအံၤဒီး ပကတဲစးပၠးလၢနီၤ ကၠီဖီၣ်ဃဲဒီးကစီၤပၤနၤနီၤ. ကၠီဖီၣ်ဃဲဒီးကစီၤပၤဒ်ကမၤသးကဲလဲၣ်နၤနီၤ ဒီပုၢ်ဒီဝဲၢ်နၤနီၤ. ဘၣ်ဆၣ်သနာ်က့ဒုး တၢ်တဲဖျၢၣ်ဒုးနီၤ အဝဲတလီၤနံၤဒိၣ်ဒိၣ်ဘၣ်နီၤ. ဘၣ်ဆၣ်သနာ်က့ဒုး ကလီၤနံၤတစဲးတမှဲနၤနီၤ. အဝဲတမ့ၢ်ဒၣ်တၢ်ဂ့ၢ်နီၢ်ကီၢ်ဘၣ်နီၤ, တၢ်လၢပျၢၤနၤနီၤ. တၢ်လၢပျၢၤအံၤဒုး ပကတဲမး အဝဲတၢ်လၢညါလၢပျၢၤလံနၤနီၤ. အဃိန့ၣ် တၢ်တဲမုာ်နၢ်နၤနီၤ. အဃိန့ၣ် တၢ်လၢတၢ်တဲမုာ်နၢ်န့ၣ်နီၤ. အဃိပမ့ၢ်ဘၣ်ကွၢ်ဒီး ထါသးဝံၣ်သ့ၣ်ပှၤထွဲထီၣ်ဝဲလီၤနီၤ. တၢ်ဂီၤမူကါသ့ၣ်ပှၤထွဲထီၣ်လီၤ. ပှၤတယိၣ်စီၤမ့ၢ်ဂ့ၤန့ၣ် ကွၢ်မုာ်ဒိၣ်တစဲးဒံး. အဃိတၢ်လၢပျၢၤနာ်က့သ့ၣ်ဂ့ၤဒီး ပှၤထွဲထီၣ်ကအိၣ်တနီၤနီၤယါနၤနီၤ. အဃိန့ၣ် ပတဲလီၤတံၢ်တသ့ဘၣ်. ဘၣ်ဆၣ်သနာ်က့ဒုး ယတဲလီၤတံၢ်သုသ့လၢ ဘၣ်ဃး သုကနၣ်ယတၢ်တဲတဖျၢၣ်တဖျၢၣ်ဂ့ၤဒီး ယတထွဲထီၣ်ဘၣ်နီတဖျၢၣ်ဖျၢၣ်ဘၣ်နီၤ. အဃိန့ၣ် ယတအဲၣ်ဒိးထွဲထီၣ်ဘၣ်. ယဟးကနၣ်ဒီး ယဟဲက့ၤတဲပၠးန့ၢ်သုလီၤနၤနီၤ. အဃိန့ၣ် တမံၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ. ပကမၤစၢၤပကလဲၤလၢတၢ်တဲလီၤနၤနီၤ. အဃိန့ၣ် ပှၤတဲစိၤတဲဒိဝဲဒၣ်လၢညါလၢပျၢၤလၢကစၢၢ်လၢဖီၣ်ဃဲအ့ၣ်ဆါပှဲၤနီၣ်တၢၤနၤနီၤ. ပှၤခဲနံၤနံၤဘၣ်ဒီး န့ၢ်ဒံးပှ့ၤဒ် နံၣ်ဘျုးကထိဘိကလးလံသၢနၤနီၤနီၤ. အဃိန့ၣ် ပှၤတဲဝဲဒၣ် ကစီၤပၤနုာ်ဝဲဒၣ်တနူၤနီၤ တဝ့ၢ်နၤနီၤ. ဝ့ၢ်တဝ့ၢ်န့ၣ် ပှၤကိးဝဲဒၣ်အမံၤလၢ ဝ့ၢ်ဃံလၤနၤနီၤ. ပှၤကနၣ်မံၤဒ်မၤသးကဲလဲၣ်နီၤ ဝ့ၢ်ဃံလၤနၤနီၤ. အဃိန့ၣ် ဖဲဝ့ၢ်ဃံလၤတဖျၢၣ်အပူၤန့ၣ်နီၤ အိၣ်ကဒီးဝဲဒီးကစီၤပၤတဂၤယဲနၤနီၤ. ပှၢ်နၤ ကစီၤပၤတဂၤန့ၣ် ပှၤတၢ်အိၣ်တၢ်ယၢၤသ့နၤ, တၢ်ကစီၤပၤဒီးတၢ်အိၣ်တၢ်ယၢၤဝဲသ့နၤနီၤ. ပှၢ်နၤ မံၤဒိၣ်သးဒိၣ်နီၤ, တၢ်လၢကစီၤပၤမ့ၢ်တၢ်ဒိၣ်ကတၢၢ်ကစီၤပၤလီၤနၤနီၤ. ကစီၤပၤတဂၤအံၤန့ၣ် ပှၢ်မၢဒီးက့နၤဧၢနီၤ, ဘၣ်ဆၣ်သနာ်က့ဒီးကူထၢကူလီၤနၤနီၤ. ကစီၤပၤလၢညါဒီး တၢ်အိၣ်တၢ်ယၢၤထဲလဲၣ် ဘၣ်ဆၣ်သနာ်က့ဒီးကူထၢကူလီၤနၤနီၤ. ဘၣ်ဆၣ်ခီန့ၣ်ခါ ခဲကနံၣ်န့ၣ်ဘၣ်ဒီး ဘၣ်ဒီးမ့ၢ်ဘၣ် ခဲကနံၣ်ခါဒီး ခီၣ်ဖံးတ့ၢ်တအိၣ်ဒံးဘၣ်နီၤ. ခီၣ်ဖံးကဆီဖိဂီၤစ့ၢ်ကီးဘၣ်သ့ၣ်မတၤ တၢ်ဆဲန့ၣ်တဖၣ်န့ၣ် တအိၣ်ဒံးဘၣ်နၤနီၤ. အိၣ်လၢကစီၤပၤခီၣ်ဖံးသ့ၣ်တဖၣ်နၤနီၤ. ပှၤမ့မ့ၢ်အဟံးထူၣ်န့ၣ်နီၤ, ပှၤတထူၣ်ထူၣ်ဒီး မ့ၢ်ဘၣ်ဖးဃုဒီးအိၣ် ဘၣ်တဖးဃုခံဖးဃုနၤဧၢနီၤ. ပှၤဟံးဒိၣ်ကျိၤသီလၢလဲၣ်နီၤ ကစီၤပၤတဂၤနီၤ. ကစီၤပၤမ့ၢ်နသ့ၣ်ညါတၢ်လီၤ. မ့ၢ်တဘၣ်ဘၣ်န့ၣ်နီၤ, မ့ၢ်ဟ့ၣ်လီၤမ့ၤလၢမ့ၢ်ဘၣ်မၤသံဒီး မၤသံလီၤ. မ့ၢ်ဘၣ်ပာ်မူဒီးပာ်မူလီၤနီၤ. ကစီၤပၤဒီးတၢ်ကတိၤတထံၣ်ဒီးတထံၣ်လီၤ, တတဲအါခံထံၣ်သၢထံၣ်ဘၣ်နီၤနီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်အဲၣ်ဒိးမၤသံန့ၣ် မၤသံဝဲသ့လီၤနီၤ. ပှၤကစီၤပၤမၢမးနီၤ. အဃိန့ၣ် ကစီၤပၤတဂၤအံၤန့ၣ်နီၤ အိၣ်ကဒီးဝဲဒၣ်အဖိခွါဒီးတဂၤယဲနၤနီၤ. အဖိခွါတဂၤအံၤန့ၣ် ကဲပှၤကညီတဂၤလၢဃုအီၣ်ဃးတၢ်မုာ်ယဲနၤနီၤ. ကဲပှၤကညီတဂၤလၢအဝဲဒၣ်အီၣ်တၢ်မံၤလၤညၣ်န့ၣ်ဝံၣ်နီၤ. တမ့ၢ်လၢကဲမိၤဆိလၢခးတၢ်ဘျၢဖံးယဲန့ၣ်တမံၤဘၣ်နီၤ. ပှၤတနီၤနီၤခးတၢ်တဘျီထဲနီၤသ့ၣ် ဝဲတနၢ်အိၣ်လၢဟးလၢပှၢ်ပူၤဒံးဧါနီၤ. အဃိန့ၣ် မ့ၢ်လဲၤတဘျီဘျီလဲၤလီၤမးတလါလါဘျဲၣ်ခံလါလဲၣ်န့ၣ်နီၤ. ဘၣ်တဂီၤန့ၣ်နီၤ ကစီၤပၤဖိခွါန့ၣ်ကိးထီၣ်လၢပျဲၢ်န့ၣ် အိၣ်မးဂၤ 10 ဘျဲၣ် 20 ယါယဲနီၤ. အဝဲသ့ၣ်လဲၤဃုအီၣ်ဃးတၢ်လၢပှၢ်ပူၤန့ၣ်နီၤ. တဲအီၤဖဲ ဝ့ၢ်ဃံလၤကပၤန့ၣ်နီၤ အိၣ်ကဒီးဒီးတဝီဖိဒီးတဖျၢၣ်ယဲနီၤ. တဝီဖိတဖျၢၣ်န့ၣ် ဟံၣ်ခိၣ်ထီၣ်ဖဲန့ၣ် 20 ဘျဲၣ် 30 ယဲလီၤနီၤ. တဝီဖိဒီးပှၤဖှီၣ်ပှၤယာ်လဲၣ်လဲၣ်နီၤ. ဖဲန့ၣ်ဆၢကတီၢ်ခါန့ၣ်နီၤ တၢ်တဲဝဲဒၣ်လၢ တၢ်လၢပှၤဖှီၣ်ပှၤယာ်န့ၣ်နီၤ ကစီၤပၤသ့ၣ်တဖၣ်န့ၣ် ပာ်လၢဝ့ၢ်ချၢကိးဒဲးလီၤ. တပာ်လၢဝ့ၢ်ပူၤဘၣ်. ဒီးမ့ၢ်ပာ်ဝဲလၢဝ့ၢ်ပူၤန့ၣ် ဘၣ်သးအုးလၢတၢ်ကထီၣ်ကူထီၣ်စးကရၢလီၤသးနီၤနီၤ. ပှၢ်နီၤ တၢ်လၢပှၤဖှီၣ်ပှၤယာ်မ့ၢ်ဘၣ်ထီၣ်ကူထီၣ်စးသ့ယၤန့ၣ် ဆိကမိၣ်ဒ်တသ့ဘၣ်နီၤနီၤ. အဃိန့ၣ် အဝဲသ့ၣ်တၢ်ဒုးတၢ်ထုးဒီးတမံၤဒီး မ့မ့ၢ်ကဒီးလၢပှၤကညီလၢမၤသ့အီၣ်သ့တဆၢညါဒုးနီၤ အိၣ်လၢဝ့ၢ်ပူၤန့ၣ် အိၣ်အဲၣ်ဝဲဒၣ်နီၤ. မ့မ့ၢ်လၢပှၤတၢ်တအိၣ်တၢ်တယၢၤဒုး နသ့ၣ်ညါတဲလီၤ ပှၤကညီမ့ၢ် ပှၤဖှီၣ်ဖိပှၤယာ်မ့ၢ်နီၤ အိၣ်အံသၣ်ဒီးအီၣ်အံသၣ် အိၣ်မှံသၣ်ဒီးအီၣ်မှံသၣ်လီၤနီၤနီၤ. တုၤလၢခါခါသ့ၣ် ပှၤဖှီၣ်ဖိယာ်ဖိန့ၣ် အိၣ်ဒီဒူၣ်ဒံးနီၤ. အဃိန့ၣ် တမ့ၢ်လၢအိၣ်တဂၤဘၣ် ပှၤဖှီၣ်ဖိယာ်ဖိအိၣ်ဒီဒူၣ်နီၤ. အဃိန့ၣ် ဖဲတဝီတဖျၢၣ်ပူၤန့ၣ်နီၤ အိၣ်ကဒီးဒီးပှၤဒီဖံလံၤဒီးခံဂၤယဲနၤဧၢနီၤ. ပှၤအဖံန့ၣ်သးပှၢ်တဃဲၤလံနီၤ မၤသးပျိၣ်တကိးတကိးထီၣ်ဃ့ဆူဝါဟၢနီၤနီၤ. ပှၤအိၣ်ဒီးလံၤခွါတဂၤန့ၣ်နီၤ ပှၤဖိၣ်ဃဲလီၤ အမိၢ်ပၢ်ဒိၣ်အဖံန့ၣ် ကွၢ်ဒိၣ်ထီၣ်လၢနီၢ်ဆံးခါလံၤလံၤ ဖိၣ်ဃဲတဂၤန့ၣ်ဒီး လါအၢသံကွံာ်နီၤယဲနီၤနီၤ. လါအၢသံန့ၣ်တတဲဘၣ်နီၤနီၤ ပှၤဒီးဃဲၤပဲနီၤ ဃဲၤတဂၤန့ၣ် ဃဲၤတဂၤန့ၣ် ပှၤဃဲၤတၢ်ပိၢ်စါယဲသ့ၣ်ညါနီၤ. ဃဲၤတဂၤန့ၣ် အိၣ်ညါဃံတဘိလီၤနီၤနီၤ. ဃံတဘိလီၤနီၤ. တမ့ၢ်ကွၢ်လၢယံၤဒီးတလီၤဆီဒီးယိၤၡူၣ်ဟးဘၣ်နီၤနီၤ. ပှၤကညီဃံယိၤၡူၣ်ယဲနီၤ တလီၤဆီလၢယိၤၡူၣ်ဟးဘၣ်နီၤနီၤ. တၢ်န့ၣ် ဘၣ်သးအုးတဘျီခီမ့ၢ်ဟးလၢ မ့ၢ်ဟးဝဲလၢတၢ်ပျီပူၤတၢ်န့ၣ် ကလံၤမ့ၢ်ဟဲဝဲမ့ၢ်ဆူၣ်တကဲး အဝဲဒ်သ့ၣ်ဝံၤလီၤဘၣ်ဝဲန့ၣ်နီၤ. ဘၣ်ဆၣ်သနာ်က့ ပှၤတဂၤန့ၣ် အဝဲဟၢဖၢဖျၢၣ်န့ၣ် အတၢ်ဒိၣ်ပျံၤနီၤ. အီၣ်မ့ၤမ့ၢ်ဝံၤဒီး ဝ့ၢ်ဖးဒိၣ်ကံနီၤ. လဲၤနာ်က့သ့ၣ်ဒီး ပတဲမး ကစၢ်တဖျီဟၢဖၢဖျၢၣ်သ့ၣ်ဝံၤလီၤမးနီၤ. ဟၢဖၢတဖျၢၣ်န့ၣ် နကွၢ်ကပျးကယၤ နဆိကမိၣ်လၢထီၣ်ကလဲၤအီၣ်သ့ၣ်ဝံၤလီၤနီၤနီၤ. ပကတဲမးဖဲန့ၣ်ခါ ဆၢကတီၢ်ခါဘၣ်ဒီး ပှၤမ့ၢ်သ့ၣ်ညါလၢထီၣ်ကလဲၤဒံးဘၣ်ဒီး ဖိၣ်ဃဲထီၣ်ကလဲၤအီၣ်ပှၢ်တၢၢ်တဲတဘၣ်ယံၤဘၣ်နီၤနီၤ. ဒီးဝံၤဖျၢၣ်န့ၣ် အီၣ်မ့ၤမ့ၢ်ဝံၤန့ၣ် အတၢ်ဒိၣ်လီၤဆီလီၤ ဝံၤဖျၢၣ်န့ၣ်နီၤ. ဒီးပှၤတဂၤန့ၣ် ပှၤ ပကတဲမးလၢအိၣ်ဖျဲၣ်နီၢ်ဆံးခါန့ၣ် တၢ်ဟ့ၣ်သါတမံၤနီၤနီၤ တၢ်သ့တၢ်ဘၣ်န့ၣ် ဘၣ်ဆၣ်သနာ်က့ဒ်ခါခါဒ် ပတတဲဖျါထီၣ်ဒံးဘၣ် ပကနၣ်စၢ်ပၠးနၤနီၤ. ပှၤနီၤ ဘၣ်တနံၤန့ၣ် တၢ်ဖိၣ်ဃဲန့ၣ် တၢ်လိၣ်ဘီဘိထီၣ်လံနီၤ ဖိသၣ်ခွါထီၣ်လံဒီးနီၤ အိၣ်ယံၤအိၣ်ယံၤထီဘိဒီး ပှၤတပံၢ်ဘၣ်နီၤ ဆံးနီၤ ဆိကမိၣ်ဝဲဒၣ်န့ၣ် အံၤဒ်သးဖိသၣ်ခွါထီၣ်လံဒီးနီၤ အံၤဒုးသးကြၢးလၢသးကဘၣ်ဖံးအီၣ်မၤတၢ် သးမ့ၢ်အိၣ်ဒီးသးကျီၢ်နီၣ်ခံဒုဒုးဘၣ်ဒီး သးကကိးကူအီၣ်ကဲန့ၣ်ကဲန့ၣ်နီၤ, ကမၤအီၣ်စုအဖံတၢ်ယဲန့ၣ် မ့ၢ်ဒိၣ်ဒီးကအဲၣ်လီၤဖိ ခါဆူညါဒီးကအိၣ်ဒီးဖိတမါကဘၣ်မၤအီၣ်တၢ်ယဲန့ၣ်ကဲန့ၣ်နီၤ. ပှၤမ့ၢ်ကစးကသံကွၢ်စီၤသးဖံတဂၤထံၣ်မ့ၢ်အကျိၣ်စ့အိၣ်ဒီးတဘၣ်ဘၣ်ယၤမ့ၢ်ဖံတဂၤနီၤ. ပှၤဘၣ်တဟါန့ၣ်နီၤ, ပှၤတၢ်တဟါန့ၣ်ဒ်န့ၣ် ဖိၣ်ဃဲန့ၣ်တဲခုလိာ်သးလံနီၤ, ပှၤကျီဝဲသ့ၣ်မုၣ်နီၤ, ကျီဝဲသ့ၣ်မုၣ်ကျီကျီဝံၤလၢဖီတ့ၢ်ဃီတၢ်န့ၣ် ဖံန့ၣ် မ့ၤတကပၤ ဒီးအံသၣ်တပံၣ် မုာ်သၣ်တဖျၢၣ်ခံဖျၢၣ်ယဲန့ၣ်ဝံၤနီၤ, ပှၤဖှီၣ်ဖိန့ၣ်အီၣ်ယဲလီၤနီၤ, အီၣ်တဝံၣ်သ့ၣ်မၤတဘၣ်တၢ်တၢ်တအိၣ်ဒီး ဖီမ့ၤဖီထံဝံၤလၢာ်လီၤလၢ ဖိၣ်ဃဲန့ၣ်ဟဲက့ၤလၢအဖံန့ၣ်ဃဲဃဲနီၤ, စံၣ်ပၠးဝဲဖံခီၣ်ဃဲဃဲ ဖုလဲၤပၠးအချၢဃံနီၤ. အပှၤဖံဧၢ တဲဝဲ သးကအဲၣ်ဒိးကးနၤတၢ်တမံၤတဲဝဲဒၣ်, နကဲမနုၤလီၤဖံလံ တဲဝဲ ကးသၢ မ့ၢ်ဘၣ်သးကးဖံန့ၣ်တဲဝဲ. ပှၤနၤတမ့ၢ်ဘၣ် တဲဝဲ သးဆိကမိၣ်တၢ်တၢ်ဒီး သးတဂၤဒီး သးဖိသးခွါလံတဲဝဲဒၣ်, တၢ်တအိၣ်တၢ်တယံာ်ဘၣ်အဂၤတမံၤဒီး သးဆိကမိၣ်သး, သးကျီၢ်မ့ၢ်အိၣ်နီၢ်ခံဒုဒု သးကကိးကူအီၣ် သးကဖံးအီၣ် သးကမၤအီၣ် ကန့ၢ်ကျိၣ်န့ၢ်စ့ဒီဒူၣ်အဂၤတမံၤ သးကလုၢ်အီၣ်လီၤနၤလၢဘျဲဘျဲအီၣ်ဘျဲဘျဲမံဝဲမံမုာ်မုာ်အီၣ်ဝံၣ်ဝံၣ်လီၤဖံတဲဝဲဒၣ်, မ့ၢ်နကျိၣ်တစ့နအိၣ်ဒီနီတဘးယၤတဲဝဲဒၣ်. အလၢနဖံလံ, တၢ်သံကွၢ်နသံကွၢ်ကဲနသံလီၤ, တဲလၢကျိၣ်စ့အိၣ်နီတဘးတဂ့ၤ အပျၢ်အစိအဘှဲမးတအိၣ်နီတဘှဲဘှဲဘၣ်တၢ်တဲအီၤ. အပှၤတၢ်ဒ်ကမၣ်ကၠီနီၤ တအိၣ်နီတစိတအိၣ်နီတဘှဲလီၤဒုး, ဒီးနမ့ၢ်ဘၣ်သးစ့မးဘၢဘၢန့ၣ် လဲၤဘုးလၢတကျီၢ်ခံပူၤန့ၣ် အဖံတဲအီၤ. အဖံန့ၣ်နံၤ တၢ်ဖံဒ်နံၤဒ်ဒ်မဲသူကြံလီၤနီၤ, နသ့ၣ်ညါတဲလီၤ ပှၤသးပှၢ်မ့ၢ်အီၣ်တဘျုးဝံၣ်ဒၣ်, သူန့ၣ်တမ့ၢ်လၢသူယိယိနီၤ အမဲန့ၣ်ပိာ်လီၤစုအိၣ်ဒီးက့ၤလၢမုၢ်နုာ်တဘ့ၣ် မုၢ်ထီၣ်တဘ့ၣ်နီၤ အတၢ်န့ၣ်နီၤ သူကြံ မ့မ့ၢ်ဒ်သိးခဲခါဒုး နလဲၤလၢထီထီၣ်လၢတၢ်ဆါဟံၣ်န့ၣ် ကျိၣ်နစ့မ့ၢ်အိၣ်ဘၣ်လီၤနီၤ ကပိာ်မးနီၤနီၤ. ပှၤတဘျီန့ၣ် အဖံမ့ၢ်နံၤ ယံၤ နံၤယံၤလီၤဒ်အမဲန့ၣ်ဖျါလံန့ၣ် တဘ့ၣ်လံန့ၣ်တဘ့ၣ်နီၤ နံၤလီၤဒ်ပှၤပှၤသးပှၢ်မ့ၢ်နီၤ အမဲပိာ်ခီဖျုလီၤဒ်ပကတဲမး အခါဘ့ၣ်ဘ့ၣ်န့ၣ်ကွၢ်လီၤဒီးတကျိၤယဲနီၤနီၤ. ဝံၤ တဲမ့ၢ်လၢဖံတဲဝဲဒၣ်, လဲၤဘုးန့ၢ်စ့လၢကျီၢ်ခံပူၤ စ့အိၣ်ယၤဒီးတဲအီၤ. အဖံန့ၣ်တဲလူၤတဲဃီ ကျိၣ်စ့ဒီဒူၣ်နမၤလၢာ်ဝဲလၢာ်တဲဒၣ်, ကွၢ်လၢနဘုးမ့ၢ်ဘူၣ်န့ၣ် နဘုးမ့ၢ်မုာ်န့ၣ် အိၣ်ဒီဒူၣ်တဲဝဲ. အပှၤဆိကမိၣ်ဒီးဘၣ်ပိာ်နီၤ မ့ၢ်န့ၣ် တၢ်တဟါန့ၣ် မုၢ်ဟါလီၤကယီကယီလံနၤတဲဝဲဒၣ်. ပမ့မ့ၢ်စးထီၣ်ခဲအီၤမးတဲဝဲ သးကလဲၤဘုးကျီၢ်ခံပူၤထံၣ်တဲဝဲဒၣ်. ပှၤဖိၣ်ဃဲန့ၣ်ဘၣ်ဒီး ပကတဲဒ်သိး ထံဆဲးပျံၤတတုၤလီၤတဝါယိဘၣ်သ့ၣ်နီၤနီၤ ပကတဲမးဒ်သိး မ့ၢ်ကူလီၢ်ဖျီၣ်ခံနာ်က့သ့ၣ်ဒီး အဝဲဒၣ် ခါပာ်န့ၣ်အပျံၤတဝာ်တဝၢ်ဘၣ်နီၤနီၤ. မ့မ့ၢ်ဒ်သိးပှၤသးပှၢ်တနီၤတဲဝဲလၢ ပှၢ်ထံန့ၣ်ဝါလံ သးပ့ၤနီၣ်ထီၣ်ကဒါကၢဝဲစၢၤဒ်ဧါ. ဖိၣ်ဃဲန့ၣ်အဲၣ်ဒိးယီၤဝဲတစဲးဝဲတစဲးဝဲယဲနီၤနီၤ. အဖံတဲလၢလဲၤဘုးကျီၢ်ခံပူၤဒီး ကလဲၤဘုးယီၤကျီၢ်ခံပူၤယဲနီၤနီၤ. ပှၤတဘျီန့ၣ် အဝဲသ့ၣ်ခံဂၤန့ၣ် အီၣ်မ့ၤအီထံလီၤမံဝဲန့ၣ်နီၤ ပှၤလၢဖးဖီမုၢ်တကွၢ်မုၢ်န့ၣ်နီၤ တမျးအိၣ်ဒီးသၢဂၤယဲနီၤနီၤ. ပှၤတမျးသၢဂၤန့ၣ် တမ့ၢ်လၢဖါတၢၢ်ဒ့ဖှဲးဘၣ်နီၤ. ပှၤတမျးသၢဂၤန့ၣ်နီၤ အဝဲလဲၤလီၤဃုာ်တမျးတၢ်လၢကစီၤပၤနိၣ်ပူၤနီၤ ဝ့ၢ်ဟဲကတီၢ်ကံၣ်န့ၣ် ဝ့ၢ်ပှၤကတၢၢ်ဒီးကျဲနီၤ ပှၤအိၣ်ဒီးကွဲညါ ကီကီကီနီၤ ပှၤ ဟဲကတီၢ်ကံၣ်နီၤ ကစီၤပၤပျဲၢ်ဟဲလူၤညါလၢအဂၤ 10 20 နီၤ ပှၤလူၤဒီးလူၤ လူၤဒီးလူၤနီၤ အဝဲလူၤမ့ၢ်ချုးဒုးမၤသံလၢနီၤ. ဝ့ၢ်ဝဲကံၣ်ဒီးကံၣ် ကံၣ်ဒီးကံၣ် ကံၣ်ဒီးဟဲကံၣ်လီၤဖဲတၢ်ပျီပူၤန့ၣ် ဝ့ၢ်တၢ်ပျီဖးလဲၢ်ကံၣ်ဒီးပှၤ မ့မ့ၢ်လၢအဝဲပှၤခံဂၤန့ၣ် ကံၣ်လၢဒီးမ့ၢ်န့ၣ်ဖးယံၤကံၣ်ဒီး အိၣ်တီၢ်လၢလီၢ်ခံတဂၤနီၤ မၤသးခိၣ်တဂၤန့ၣ် ခိၣ်တဂၤန့ၣ် တၢ်ကံၣ်ကဘှီစဲးဘၣ်မနုၤ ဟဲက့ၤယီၤဝဲဒၣ်လၢ အိၣ်ဒီးအစ့တဘိၣ်အထူတဘိၣ်နီၤ ဖးဒိၣ်နီၤခံဘိၣ်န့ၣ်နီၤ ပှၤဟဲက့ၤက့ၤလီၤဘှံးကၠီနီၤ အံၤတၢ်ဒုး မၤတၢ်ကဲလဲၣ်နၤနီၤ ယီၤဒီးထူတဘိၣ်စ့တဘိၣ်ယဲဒီး လီၤကီၢ်က့ၤနီၤ အဃၢဒီးဃၢယဲနီၤ ကံၣ်မ့ၢ်တပူၤဘၣ်ဒ်အံၤ ပှၤဖီၣ်မ့ၢ်ချုးဒုးပှၤမၤသံလီၤနီၤ ကစီၤပၤတဂၤဂ့ၢ်ဒုးနသ့ၣ်ညါတၢ်လီၤ ဖီၣ်မ့ၢ်ချုးဒုးမၤသံလီၤ. ပှၤ ကပာ်တ့ၢ်ဒီးလီၤကီၢ်ဒီးက့ၤနီၤ ပှၤဟးကွၢ်တၢ်ဖဲန့ၣ် ခိၣ်ဃၢၤခိၣ်ဃၢၤထံၣ်လၢကျီၢ်အိၣ်မ့ၢ်တဒူၣ်နီၤ ဘၣ်ဘၣ်ပိာ်နီၤ တဘျီဝဲလဲၤစံၣ်ဝဲလၢကျီၢ်ဖဲန့ၣ် ကဆၢန့ၣ်အိၣ်န့ၣ်နီၤ လဲၤတုၤဝဲကျီၢ်အိၣ်လီၤဒီး ဝဲဃုာ်ဝဲအထူတဘိၣ်ဖးဒိၣ်အိၣ်န့ၣ်နီၤ ဆွံနုာ်ဖဲကျီၢ်ခံပူၤန့ၣ် ဆွံနုာ်ဒီးဆွံနုာ် ဆွံနုာ်ဒီးဆွံနုာ်နီၤ ပှၤ ကျီၢ်န့ၣ်စဲးသ့ၣ် မဲာ်ချံ ဘိၣ်ဘိၣ်ကဖျီကိးပသူ ပှၤဘိၣ်ဘိၣ်ကသံဘိၣ်ကသံနီၤ ဂီၤနုာ်ဝဲထူတဘိၣ်စ့တဘိၣ်ဝံၤလီၤဝဲစံၣ် တၢ်တထံၣ်လီၤမၢ်ကဂၢၢ်နီၤ ကွၢ်လီၢ်ခံချုးလိာ် ကစီၤပၤပျဲၢ်လူၤတချုးနီတဂၤလၢၤဒီး ပှၤနီၤ ကစီၤပၤပျဲၢ်လူၤတချုးဘၣ်လီၤဒီး ပှၤဟဲက့ၤဒီးနီၤနီၤ ပှၤဆိကမိၣ်ဝဲန့ၣ် ကွၢ်နီၣ်ဃာ်ဝဲဃဲနီၤ ကျီၢ်တဒုန့ၣ် ဖဲန့ၣ်ဖဲန့ၣ်နီၤ ကဘၣ်ဒီးခဲမုၢ်ဆ့ၣ်ဒံးဘၣ်ဒီး ခဲမုၢ်ဆ့ၣ်ခဲတဆ့ၣ်ဒံးဘၣ်ဒီး သးမ့ၢ်ချုးမ့ၢ်ဒၣ်သးကဟဲ ဟံးက့ၤတထံၣ်ဆိကမိၣ်ဝဲ ပှၤမုၢ်ဝါထီၣ်ကဒီးတဂီၤလံနီၤ မုၢ်ဝါထီၣ်တဂီၤဒီး ပှၤဖိၣ်ဃဲဒီး ဖီအီၣ်တ့ၤအီၣ်တၢ်အီၣ်မ့ၤအီထံဝံၤလီၤတဆံနီၤ မိၢ်ဒၣ်ဃဲ ဃဲဃဲပှၤ ပှၤဒူဖိတဝီဖိသ့ၣ်တဖၣ်ဒီး ပှၤဖှီၣ်ပှၤယာ်ဒ်သိးသးလဲၤလဲၤနီၤ တၢ်ပှၤကျီၢ်ပှၤပနၢ်တအိၣ်နီတဂၤ ဘၣ်လဲၤဘုးကျီၢ်ခံပူၤဖဲလဲၣ်နီၤ ကဘၣ်လဲၤဘုးဒီးကျီၢ်ခံပူၤဒီးဖဲလဲၣ်နီၤနီၤ ဆိကမိၣ်ဆိကမိၣ် အပှၤ နီၢ်မးလၢကစီၤပၤကျီၢ်နီၤ အလီၤကစီၤပၤကျီၢ်ဒီဒူၣ်ဒီထၢနီၤ ပှၤကွၢ်ကျီၢ်ဖိဒီဒူၣ်နီၤ ကလဲၤစၢ်ပၠးတထံၣ်နီၤ လဲၤဃ့ကွၢ်ညီပှၤကျီၢ်ထံၣ်တဲဝဲ ပှၤမဲာ်မ့ၢ်တလ့ၣ်ကဘုးညီပှၤကျီၢ်ခံပူၤဒံးတဲဝဲ ပှၤ ဖိၣ်ဃဲဘုးကျီၢ်ခံပူၤနီၤ ပၠးဒၣ်ဝဲန့ၣ်နီၤ ပှၤဝဲလဲၤယဲနီၤ လဲၤလဲၤတုၤလီၤဝဲစ့ပျီပူၤန့ၣ်နီၤ ပှၤကွၢ်ကျီၢ် ပှၤကွၢ်ပနၢ်ဒီဒူၣ်ဒီထၢနီၤနီၤ ဝ့ၢ် ဖိၣ်ဃဲလဲၤလီၤတုၤလီၤကီး ဝ့ၢ်ဖါတံၢ် ဝ့ၢ်ဖါတံၢ် ဒ်ကီး မၤလီၤတၢ်တဲ မတၤမ့ၢ်လဲၤကွၢ်ကျီၢ်တထံၣ်အီၤ တဲဝဲဒၣ် နကးတၢ်ကးနကးသ့လီၤ. အတမ့ၢ်ဘၣ်ဖါတံၢ် တဲဝဲဒၣ် အံၤနကွၢ်န့ၢ်ကစီၤပၤကျီၢ်သ့ၣ်တဖၣ်အံၤမ့ၢ် အဝဲဟ့ၣ်အီၣ်နၤဘူးအလဲက့လဲၤပိၢ်စၢ်လဲၣ် တဲဝဲ နကဲတဲပျးသးတစဲးဖိနၤ ဖါတံၢ်ဝံသးစူၤလီၤနၤ. ဖါပျဲၢ်ကွၢ်လီၤဝဲဖိၣ်ဃဲဒီးဃဲပဲာ်နၤ လီၤဃာ်လၢပှၤတၢ်အီၣ်လီၤထုးဒီး မ့မ့ၢ်ဒ်သိးလၢခ့ခါဒ်တၢ်အီၣ်လီၤထုးဒ်ဘၣ်ဒီး ဖိၣ်ဃဲမ့ၢ်လီၤတီၢ်ဒ် ကအီၣ်ဘၣ်ကၠိကမူၣ်ဘျၢပူၤနၤ, ကအီၣ်ဘၣ်ကၠိကမူၣ်အဝဲဒၣ်လၢပဲလီၤပဲသ့ၣ်ဘျၢပူၤဝဲသ့ၣ်နၤနီၤ. တဃဲပဲနၤနီၤ, ဃဲပဲနၤဆိကမိၣ်ဆံးတဂ့ၤ ပှၤကနၣ်ဆိဘၣ်စၢၤ, ဃဲပဲနၤတမ့ၢ်ထါမတၤအံၣ်စပရ့ဘၣ်ဝဲ, ပှၤနၤဖိဒိၣ်, ဒီးနကးဘၣ်လီၤတဲဝဲဒၣ် သးအဲၣ်ဒိးသံကွၢ်မ့ၢ်အဝဲ အဟ့ၣ်နၤလါလဲမ့ၢ်ဂ့ၤဒီး သးအဲၣ်ဒိးကွၢ်ညီတဂၤယဲ. နကွၢ်ကျီၢ်ပ့ဒီးယၤဖိဒိၣ် ဒ်နခီၣ်လီၤကဲစပရ့ကိဒီး တၢ်တဲအီၤ နကဲလီၤနခီၣ်ဝါလံဒီး, အဘၣ်နီတမံၤလၢ ဖါတံၢ်ဝံသးစူၤလီၤဒီး သးအိၣ်ဒီးသးဖံခံဂၤဒီး နးနးကျၢၤကျၢၤလီၤ သးမၤလၢဂီၤအီၣ်လၢဟါ သးမၤလၢဟါအီၣ်လၢဂီၤလီၤ တနံၤမးအီၣ်မ့ၤတဝီလီၤ တၢ်တဲအီၤ. အဃိန့ၣ် သူၣ်ကညီၤသးကညီၤဝဲဝဲယမးနီၤ ပှၤဖျဲးစ့တံၢ်ဒီးယဲနီၤ. ကွၢ်ဒီးဒီး, အဃိန့ၣ် ကစီၤပၤန့ၣ် တဲဝဲဒၣ် ဘၣ်ဃးလၢလါလဲဒီး ဟ့ၣ်ဝဲဒီး ဖးအါညါက့ဒိဒၣ် ဘၣ်ဃးလၢတၢ်အီၣ်တၢ်အီဒီးလီၢ်မံလီၢ်ဂၤဒီး အီၣ်ဘျဲဘျဲ မံဘျဲဘျဲလီၤ မံမုာ်မုာ်လီၤ တၢ်တဲအီၤ. အပှၤဘၣ်ပိာ်နၤဖါတံၢ် တမံၤတမံၤဝဲဒီး နကဲလဲၤသံကွၢ်န့ၢ်သးကစီၤပၤဒ်မးနီၤ သးကကွၢ်န့ၢ်အကျီၢ်ဒ်တဲဝဲ. ဒီးတမံၤတမံၤဝဲဒီး ဖါတံၢ် ခဲမဟါမးဒ်နီၤ ဖါတံၢ်မ့ၢ်က့ၤနီၣ်ကျီၢ်မ့ၢ်ဝံၤမး ဖါတံၢ်ကသံကွၢ်နၤလၢကစီၤပၤဒ်တဲဝဲဒၣ်. ခဲမုၢ်ဆ့ၣ် ဟဲမ့ၢ်ဂီၤတၢ်တဲအီၤ. အဘျီန့ၣ် ဖိၣ်ဃဲန့ၣ်က့ၤဝဲဒၣ် က့ၤသူၣ်ခုသးခုနီၤ က့ၤကွ့ဘၣ်ကလံၤ ပှၤက့ၤကွ့ဘၣ်ကလံၤဃဲဃဲဃဲနၤနီၤ. ပှၤဝဲကွၢ်ကျီၢ်ဖိန့ၣ် ကွၢ်ကွၢ်ကွၢ် မုၢ်ဘၣ်လီၤလီၤဒီး ဆၢကတီၢ်ဘၣ်လံနီၤ လၢကဘၣ်ဟဲက့ၤနီၣ်ကျီၢ်နီၤ. ဟဲက့ၤနီၣ်ကျီၢ်ဝံၤလီၤလၢ ပှၤဖါတံၢ်န့ၣ် ပကတဲလၢ manager ယဲၢ်သ့နၤနီၤ ဝဲ supervisor ယဲၢ်လီၤနၤ. တမၤဝဲလဲၤလၢကစီၤပၤခီၣ်ထံးနီၤ လဲၤအူဆးလီၤဘါလီၤဝဲကစီၤပၤမူးမူးနီၢ်နီၢ်လီၤဖဲလဲၣ်. တၢ်ဂ့ၢ်တၢ်ကျိၤမနုၤလဲၣ် ကစီၤပၤတဲအီၤ, ကစီၤပၤန့ၣ်တဲအီၤ တမ့ၢ်ဘၣ် ကစီၤပၤဧၢ တဲဝဲဒၣ် အံၤဖိၣ်ဃဲအိၣ်ဒၣ်တဂၤ တဲဝဲဒၣ်. ဖိၣ်ဃဲတဂၤ အဲၣ်ဒိးဟဲကွၢ်နကျီၢ်ယဲ တဲဝဲဒၣ် အဃိန့ၣ်ဒီး ကဟဲဒီးတူၢ်ငါလၢနအိၣ်ယဲ တဲဝဲဒၣ်. မ့ၢ်ဒီးခဲတမံၤတမံၤဒီး ခဲမုၢ်ဆ့ၣ်ဟဲကွဲန့ၢ်သးန့ၣ် တဲဝဲ သးကကွၢ်စၢ်မ့ၢ်ပှၤတၢ်မ့ၢ်ပျၢ်တီးယၤမးနီၤ. တဘျီဒီးမုၢ်ဝါထီၣ်ဒီးတဂီၤလံနၤနီၤ. မုၢ်ဝါထီၣ်ဒီးတဂီၤလီၤဒီး ပှၤဖိၣ်ဃဲဂဲၤထီၣ်ဂီၤမး မုၢ်တဝါလါတဝါန့ၣ်နီၤ. ဖိၣ်ဃဲဝဲဒၣ်ဟဲဆၢထၢၣ်ခိးဒီးလၢ ကြဲးဖးဒိၣ်ဘ့ၣ်မ့ၢ်အမဲာ်ညါန့ၣ်လီၤ. ဝဲဒီး ကစီၤပၤဒုးကွၢ်လီၤတၢ် ဘၣ်လၢပျၢ်မဲာ်ထိမဲာ်ဝံၤလီၤ ဒုးကွၢ်လီၤတၢ်ဃဲ ဃဲဃဲကွၢ်ဒီး ဒီးကြဲးမဲာ်ညါအိၣ်ဒီးတၢ်ဂီၤဖိတဒုန့ၣ် ဘ့ၣ်တၢ်ရၤလဲၣ်နၤ တၢ်ဂီၤဖိတဒုန့ၣ် တၢ်ဂီၤဖိတဒုန့ၣ် ဘ့ၣ်တၢ်ရၤလဲၣ်နၤ. ဝဲ ကွၢ်ကွၢ်ကွၢ်ဒီး ဖိၣ်ဃဲဟူးဒီးဟူးလီၤ တၢ်ဂီၤဖိတဒု အဝဲတၢ်ဟူးထံဆါမးနီၤ ကွၢ်ကွၢ်ကွၢ် ဘၣ်ဖိၣ်ဃဲတၢ်ဘၣ်ကညီအီၤ ဘၣ်ဖိၣ်ဃဲလီၤသ့နီၤ ပှၤတဂၤဒၣ် ဆ့ကူဆ့ကၤန့ၣ် ညၣ်ပြံညၣ်ပြဲန့ၣ် ကူတဘ့ၣ်လိၤသီတဘ့ၣ်လိၤနီၤ ဖိၣ်ဃဲနီၤ ဒီးဆ့ကူဆ့ကၤန့ၣ် ဃးပြံဃးပြဲဒီး ညၣ်ပြံညၣ်ပြဲဒီးဝံၤဒီးတၢ်န့ၣ်နီၤ. ပှၤ တဘျီမုၢ်ဝါထီၣ်ပံလ့ပံလ့ မုၢ်ဝါထီၣ်တၢၢ်ဘျီဒီး ပှၤဖိၣ်ဃဲဒီး ပှၤကိးလံတၢ်တဲ ကစီၤပၤအဲၣ်ဒိးထံၣ်နၤတဲဝဲ ပှၤဝဲလဲၤလဲၤဘၣ်လီၤ ကစီၤပၤမူနီၤ ကစီၤပၤကွၢ်လီၤ ပှၤတဂၤ ကွၢ်ကျီၢ်ဘၣ်ပ့ၣ်ဒီး ယံာ်လၢကျီၢ်ဘၣ်ကွၢ်ကဒါက့ၤအီၤသ့တၢ် ဃဲပဲာ်ဒီးထံၣ်ဒီးဘျီဒီး ဝံၤဒီး တၢ်ဖျီဖိဒိၣ် သးနၢ်ဟူလၢမဟါတဲဝဲဒၣ် ဖါတံၢ်န့ၣ် တဲဝဲဒၣ် နကအဲၣ်ဒိးဟဲကွၢ်န့ၢ်သးကျီၢ်ဒီးမံၤဒီးယၤ ဒီးကစီၤပၤဧၢ ဒီးဝံသးစူၤတဲဝဲဒၣ် သူၣ်ကညီၤသးကညီၤဝဲဝဲယဲတဲဝဲဒၣ် ဒီးသးကအဲၣ်ဒိးဟဲကွၢ်န့ၢ်နကျီၢ်ဒ်တဲဝဲဒၣ် မ့ၢ်သးအဲၣ်ဒိးသ့ၣ်ညါ မ့ၢ်သးမ့ၢ်ကွၢ်န့ၢ်နကျီၢ်န့ၣ် တလါန့ၣ်ကဟ့ၣ်သး လါဘိးလါလဲထဲထဲလဲၣ်တဲဝဲဒၣ်. မ့ၢ်နၤဒ်ဘၣ်ဒီး သးဟ့ၣ်နၤတဘးလၢအီၤတဲဝဲဒၣ် တဘးလၢတဲဝဲကစီၤပၤ ဒီးတဘးလၢပအီၣ်သ့ဝဲလဲၣ်တဲဝဲဒၣ် ပအိၣ်ဒီးပဖံခံဂၤဒီး တၢ်ဟၢဖၢခံဖျၢၣ်ကိးပူၤခံဆူလီၤဒီး နမၤတဘးဒ်အီၣ်သ့ဝဲလဲၣ်. နကွၢ်မုာ်မုာ်ကွၢ်ကွၢ်မုာ်ဝဲဆိတၢ်တဲအီၤ တမၢကိၢ်မၢဂီၤနၤယံၤဘၣ် ကစၢ်စီၤပၤတဲအီၤ. ပှၤဝဲမၤတဘၣ်နီၤ ဆိကမိၣ်ဆိကမိၣ် နီၣ်ဝဲလၢဖံတၢ်ကတိၤနီၤ လၢမ့ၢ်ဘလိၣ်ဘၣ်သးကျိၣ်ဖိစ့ဖိန့ၣ် ထူဖိလွဲဖိန့ၣ် လဲၤဘၢလၢကျီၢ်ခံပူၤန့ၣ် အဘၣ်ပိာ်နီၤ မ့ၢ်ကစၢ်စီၤပၤ မ့ၢ်န့ၣ်မၤယဲယဲအံၤတဲဝဲဒၣ် သးကကွၢ် free န့ၣ်နၤလီၤ free န့ၣ် သးကကွၢ်ကလီန့ၣ်နၤလီၤတဲဝဲဒၣ် တလိၣ်ဟ့ၣ်သးနီတဘးဘၣ်တဲဝဲဒၣ်. ကစီၤပၤနၢ်ထိၣ်လိၤန့ၣ် မ့ၢ်ဝဲလၢဖိဒိၣ်ဖိၣ်ဃဲ ပှၤတၢၢ်လၢတၢ်တီၤကစီၤပၤ သးကကွၢ် free န့ၣ်နၤလီၤ တဘၣ်နီတမံၤဘၣ်. ကွၢ် free ဒီးကွၢ် free တဲဝဲဒၣ် မ့ၢ်န့ၣ်စးထီၣ်တၢ်မၤန့ၢ်လံ မုၢ်ထီၣ် 7 နၣ်ရံၣ် 8 နၣ်ရံၣ်ဃု နလဲၤသ့လံအီၤတၢ်တဲအီၤ. အိၣ်ဒီးဖဲန့ၣ် 7 နၣ်ရံၣ် 8 နၣ်ရံၣ် မုၢ်ဝါထီၣ်တဝဲ မုၢ်ဟဲထီၣ်ဘျီန့ၣ် ပှၤပှၤနီၣ်လီၤကျီၢ်လံနီၤ ပှၤဖိၣ်ဃဲလီၤနီၣ်လီၤကျီၢ်ယဲနီၤ လၢပှၤကျါန့ၣ်နီၤ ပှၤ ဟဲ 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 ပှၤလဲၤ ဒီးလၢစ့ပျီပူၤန့ၣ် အိၣ်ခိးကွၢ်တကျီၢ်ဃဲ ဃဲန့ၣ် တၢ်ကိၢ်န့ၣ် ကျီၢ်မံနီၤတဒု တဒု တဒု တဒုန့ၣ်နီၤ အီၣ်ဆၣ်ဝံၤလီၤ ဆၢထၢၣ်ဟးလူၤအီၣ်ဝဲ ဆၣ်ကဝဲ ကဝဲန့ၣ် ဖိၣ်ဃဲထံၣ်နီၤကွၢ်တၢ်ဃဲ ဃဲ ဃဲ ဖဲန့ၣ်အိၣ်ဒီးသ့ၣ်တခိၣ်ဒီးယဲနၤဧၢနီၤ ဖဲသ့ၣ်တခိၣ်န့ၣ်အခံန့ၣ် ဟဲဒၣ်တမျၢ်ဖဲန့ၣ်သၢဂၤနၤဧၢ ပှၤတမျၢ်န့ၣ်မၤတံၢ်လီၤနၤဧၢ ကလီၤဒုးမ့ၢ်ထါဂဲၤဧါ မ့ၢ်ဃ့ဧါ မ့ၢ်ကွၢ်သ့ၣ်ညါဘၣ် ပှဲၤမၤတံၢ်လီၤနၤဧၢ တမျၢ်အိၣ်သၢဂၤလီၤ တမျၢ် ကွၢ်တၢ်ဖဲန့ၣ်ဘၣ်ပိာ်နီၤ ကျီၢ်သ့ၣ်တဖၣ်ဒီး ဒီဒူၣ်ဒီထၢကွၢ်နီၣ်တဘၣ်လၢၤနၤနီၤ တၢ်ကစီၤပၤနာ်က့သ့ၣ်အကျီၢ်ဒီး တမ့ၢ်အိၣ် 100 200 ယဲဒီး အိၣ်ဒီဒူၣ်ဒီထၢယဲနီၤ ပှဲၤ ကျီၢ်ဒီး ဒီဒူၣ်ထၢဒီး ဘၣ်မးတမံၤတမံၤဒီး ဘၣ်ဘၢကျီၢ်ခံပူၤယဲလီၤနၤနီၤ ပှဲၤဖးပျၢ်အိၣ်လၢသ့ၣ်ခံန့ၣ် ညၢလီၤမးညါ ဆီ ဆီ ဆီနီၤ ဟဲဝဲက့နီၣ်တၢ်တဂ့ၤအီၤ နသုစ့မ့ၢ်ဘူၣ်စ့ဒံးတဲဝဲဒၣ် ယကမၤသံနသုကိးဂၤဒဲးလီၤ က့နီၣ်တၢ်တဂ့ၤ ပှၤတမံၤန့ၣ် ပှၤစ့တဘူၣ်နီတဂၤဒီး ဒီးပှၤယီၤမၤစုတဂၤတဂၤ ဒီးဘၣ်လီၤတၢ်တဲအီၤ, ဘၣ်နီတမံၤ ယသးကဘၢကွၢ်ယီၤကီၢ်ချံပူၤဒ်ဝဲ, ဝဲပှၤဆိကမိၣ်ဒီး တမျး ဟဲဘုးလၢကီၢ်ခံပူၤခါနီၤ ဒွးလီၤဘၣ်ယဲလဲၣ်နီၤ, ဝဲဒီးပှၤဆံ ဘုးအီၤတဝဲ, ဝဲသ့ၣ် လၢပှၤကဲန့ၣ်ဘုးအီၤနီၤ, ဝဲ တလဲထီၣ်ဝဲဒၣ်ကျီၢ်ခံမဲာ်န့ၣ်နီၤ ဘုးလီၤတဝံၤ ဃုာ်လီၤဒ်အ့ၣ်ကျီၢ်နီၤ အ့ၣ်လီၤလးဖဲန့ၣ် ဝဲအ့ၣ်ဂီၤအဖိၣ်ဃဲကွၢ်ညါဘၣ်ဘၣ်သ့ၣ်နီၤ ဝဲဘုးလံနီၤ, နၤဘုး ယၤဘုး နၤဘုး ယၤဘုး ဒီးတကျီၢ်လၢထူလၢစ့လွဲခါန့ၣ် အိၣ်ဖဲလဲၣ်ထါနီၤ တၢ်ကျီၢ်ဒီဒူၣ်ဒီထၢဒုးဘုး တကျီၢ်ကဘၣ်နၤန့ၣ်နီၤ ဘုးတဒုဝဲတဒု တဒုဝဲတဒုနီၤ ပှၤကျီၢ်အ့ၣ်ဒုးအ့ၣ်လီၤလးမး ပီပာ် ပီပာ် ပီပာ်အံၤလီၤနီၤ, အူမီ ပှၤကွၢ်ကျီၢ်ကိးလီၤနၤနီၤ, ပှၤဖိၣ်ဃဲနီၣ်ဘၣ်လၢဖံတၢ်ကတိၤနီၤ, ဖံတဲဘုးကျီၢ်ခံပူၤန့ၣ်အိၣ်လီၤကျိၣ်တစ့နီၤ ဘၣ်ဒီးတမျးသ့ၣ်တဖၣ်အံၤလူၤဘုးကျိၣ်စ့ယဲၢ်လီၤနီၤ, တမျးဒီးကြၢးလၢဘၣ်လဲၤတမျးဒီးလၢဝ့ၢ်ခူပူၤဝ့ၢ်ပူၤဒီး ဟဲတမျးလၢကျီၢ်ခံပူၤဟါဒ်တယၤဘၣ်လဲၣ်နီၤ, ပှၤဘုးစၢ်ပျါယၤ ကဲဝ့ၢ်ဖါတံၢ် ကွၢ်တမျးခိၣ်ဒိၣ်နီၤ, ဘၣ်လီၤ, အတမ့ၢ်ဘၣ်ဖဲဒ်သးကဘုးစၢၤနၤဒ်နအဲၣ်ယၤ, ဝဲကွၢ်ဃီဖိၣ်ဃဲန့ၣ်နီၤ, ပှၤဆိကမိၣ်ဒ် ပှၤကျီၢ်ဒီဒူၣ်ဒီထၢဒ်ဘုးတနံၤမုၢ်ဒ်ဘုးတလၢၤဘၣ်နၤနီၤ, အံၤဒ်ဘုးတဝံၤဘၣ် ကစီၤပၤပျဲၢ်မ့ၢ်ဟဲချုးဒ်ဘၣ်ဒီး တၢ်မၤကအါနီၤ, ဒီးဘုးတဘုးတဘုးဒိၣ်တဝဲ, ဝဲဖိၣ်ဃဲဘုးလီၤထံန့ၣ် ခိၣ်တီတဒုတၢ်ဘၣ်ယၤယဲၢ်နီၤ, ပှၤတၢ်ဘူၣ်ဖးဂ့ၤယၤယဲၢ်နီၤ ဖိၣ်ဃဲတဂၤန့ၣ်နီၤ ဘုးလီၤဖီၣ်ဝဲထူတဘိ စ့တဘိထုးလီၤဝဲဒ်ဝ့ၢ်ကွၢ်ထူလဲၤလဲၤစ့လဲၤလဲၤမးနီၤ, ဝဲတဘျီန့ၣ် ဖိၣ်ဃဲခးချ့ဘၣ်ဘၣ် ဖိၣ်ဃဲတၢၢ်လံနီၤ, စ့တစ့တစ့, ဝဲလၢအပှၤကညီတၢ်ဝဲရၣ်, လၢန့ၣ်ဖိၣ်ဃဲတၢၢ်လံဝဲန့ၣ်မတၤဒုခံဘိၣ်လီၤတဝဲ, အိ တၢ်ခံဘိၣ်န့ၣ်ထူဖိလွဲဖိတဝဲဒၣ် လဲၤလူလဲၤလူတဝဲဒၣ်, ပှၤလၢကစီၤပၤပျဲၢ်အိၣ်တီၢ်သ့ၣ်တဖၣ်န့ၣ်ဒုး အဝဲဒၣ် တမျးမၤသံလၢကၠီနီၤ, ဝဲဝဲသ့ၣ်သၢန့ၣ် လူၤဝဲဖိၣ်ဃဲလၢ လူတလူ လူတလူ ဝဲဖိၣ်ဃဲနာ်က့သ့ၣ်ဒုး ခီလီၤစပရၢကိနာ်က့သ့ၣ်ဒုး တအံၤဒ်န့ၣ် သီၣ်လၢထူလွဲသီၣ်ညါ ကြ့တ့ ကြ့တ့ ကြ့တ့လၢစံာ်ပျီပူၤန့ၣ် လဲၤမၤဘီ လဲၤမၤညါဃး ဃး ဃးနီၤနီၤ, ဃဲးပဲနာ်က့သ့ၣ်ဒုး ဝံၤဒီးထူဒီးစ့န့ၣ် ပှၤရၤတံၢ်ချဲၣ်တံၢ်လီၤယဲၢ်နီၤနီၤ ပှၤ တမျးသ့ၣ်န့ၣ် လူၤလဲၤလူၤနီၤ နမ့ၢ်ဖိၣ်ဃဲကၠီဒီးထူတဘိၣ်ဒီးစ့တဘိၣ်ဒံးနီၤ, တၢ်ဒ်ဒ် ချဲၣ်ရၣ်ဒီးတကဲပနီၢ်စကဲး ဝဲလူၤလံနီၤ ဝဲလူၤတလူၤ ဖိၣ်ဃဲစ့တစ့ စ့တစ့ စ့စ့လူၤ ဖိၣ်ဃဲတချုးလီၤ ဖိၣ်ဃဲန့ၣ်ခံတဒၢဝဲန့ၣ်နီၤ, လီၤမၢ်ဝဲန့ၣ်နီၤ, ပှၤစဲးလူၤဖိၣ်ဃဲစဲးလူၤဝဲတဘူၣ်လၢၤယဘၣ်နီၤ, ယဘၣ်သးအိၣ်ဝဲလၢဖိၣ်ဃဲက့ၤစ့မ့ၢ်တုၤလၢကစီၤပၤအိၣ်ဒံးဘၣ်ဒီး ကစီၤပၤမ့ၢ်ကတဲပၠးကစီၤပၤဒီး ကစီၤပၤကဲလူၤနီၤ ကဲ ပှၤဆံ တီပြၣ်သး တီပြၣ်သးတဝဲဒၣ် လိၣ်လူၤလၢၤဘၣ်တဝဲ လိၣ်ညါလၢၤဘၣ်, တမျးသၢန့ၣ် ထီၣ်ဖျီနီၤလၢဆူညါနီၤ ဝဲဟဲက့ၤဟဲက့ၤတုၤဝဲဖဲဟံၣ်န့ၣ်ဝဲ, ကွၢ်ကၠိဝဲလီၢ်ခံန့ၣ် ပှၤဟဲလူၤနီတဂၤလီၤနီၤ ဖိၣ်ဃဲနီၤ, ပှၤသးဃိသးဃဲးမး ပှၤသးတၢ်ဘှံးသးယဲၢ်နၤဧၢနီၤ, ပှၤစးမ့ၢ်ဒိၣ်ထီၣ်တစ့ဝဲယဲၢ်နီတဘျီဒီး စ့ဘျီတချၢတ့ဒီးယဲၢ်နၤနီၤ တဘျီက့ၤလူၤသ့ဃၢၤဝဲအစုလၢကျီၢ်အံၤပနၢ်ညါလူၤထံအီၤနီၤနီၤ, အဖံအီၤဒ်ဘၣ်လၢမၤသးမံစ့ထီၣ်ဘၣ်ဖၢဒီးမံခ့မံခ့ဒီး ဖံလံ ပဝဲနသူမၤထံမးတဘၢဘၢ နလူမၤထံမးဟီဒီး ဟီဒီးဟီဒီးဘၢဘၢန့ၣ်ဒီး နတဒဲၣ်ထံဒဲၣ်နိအဖံထဲ ယဲဒၣ်ဖံ သးသ့ဃၢၤထူဖိလွဲဖိ ကျိၣ်ဖိစ့ဖိ ဝဲဖံန့ၣ်ဂဲၤထၢၣ်မးရီနီၤ ဂဲၤထၢၣ်တမ့ၢ်ဖိလိာ်ဘၣ်နီၤ အဖံန့ၣ်ဂဲၤထၢၣ်ချဲၣ်မးရီ ဝဲ ဖံလံနတဲမနုၤလဲၣ် ဖံ ဝဲထူစ့ဖံတဝဲဒၣ် သးလဲၤဘူးန့ၣ်လၢကျီၢ်ခံပူၤဒီး နတဲမဟါဒီးဟါတမီတဝဲ ဒီးဖံဆိကမိၣ်ဒ် ဟဲလၢဖံကွၢ်ကၠီဖျါဒ် ဝဲကွၢ်လီၤဒ်ကျိၣ်ဖိစ့ဖိထူဖိလွဲဖိလဲၤလဲၤနီၤ ဝဲအဖံသွံၣ်တိဘိကထီၣ်နီၤ ပှၤ ဘၣ်စံၣ်ဒီးဖံခံန့ၣ်တပဲာ်နီၤ စံၣ်ဖံလီၤ ပှၤကနီၤနီၤလီၤသးလီၤနီၤ ပှၤလၢနၤန့ၣ်မုၢ်ဘၣ်လီၤလံနီၤ မုၢ်ဘၣ်လီၤလၢကစီၤပၤန့ၣ်ကွၢ်လီၤကျီၢ်လံနီၤ ကွၢ်လီၤဒီးပှၤတရၢဒီးလဲၤကွၢ်ကျီၢ်တနံၤညါအံၤ မ့ၢ်သးဘၣ်ထံၣ်ဟဲက့ၤနီၢ်ကျီၢ်နီတဂၤလဲၣ်နၤနီၤ ကဲမိၢ်ကၠံမၤညါသ့ၣ် ခ့သ့ၣ်ပှၤသ့ၣ် နသုလဲၤကွၢ်ကၠီပှၤကျီၢ်ဖိ ပှၤကွၢ်ကျီၢ်ဖိတဖုန့ၣ် မ့ၢ်မးကလဲၣ် တၢ်တဟါညါအံၤဒီး သးတထံၣ်ဟဲက့ၤနီၢ်ကျီၢ်လၢၤတဝဲဒၣ် ပှၤဒူပှၤသုးဖိတဖုန့ၣ် ပျၢ်သးခံအိၣ်ဂၤ 10 ဘျဲၣ်နီၤ လဲၤလဲၤလဲၤတရံးန့ၣ် တရံးလဲၤတုၤဝဲပှၤကွၢ်ကျီၢ်လီၢ်န့ၣ်မးဒီး ပှၤကွၢ်ကျီၢ်ဖိန့ၣ်သံမၤလဲၤကၠီနီၤ သံမၤလဲၤကၠီန့ၣ် မၤတဘၣ်နီၤ ကျီၢ်ကၠီန့ၣ် ပှၤဟဲက့ၤနီၢ်က့ၤဝဲနီၤ ပှၤသုးဖိစၢန့ၣ်ဟဲက့ၤနီၢ်လံနီၤ ပှၤကစၢ်စီၤပၤအိၣ်လၢဟံၣ်ပူၤန့ၣ် ကွၢ်လီၤကၠီဒၣ်ဃဲ ဃဲဃဲဃဲနၤနီၤ ပှၤက့ၤကျီၢ်နီၢ်ကျီၢ်ဖိစၢဒီး ပှၤသုးဖိလဲၤလဲၤမးလၢပှၤဆၢလီၤမၢ်ဖျီ ပှၤဟဲက့ၤတုၤလီၤ ပှၤက့ၤအူဆးလီၤဝဲကစီၤပၤ ပှၤဘါလီၤဝဲကစီၤပၤမူမူနီၢ်နီၢ်လီၤ တၢ်တဲကစၢ်စီၤပၤဧၢ တဲဝဲဒၣ် အ့ဒ်မ့ၢ်ဘၣ်ဒီးမနုၤလဲၣ် သ့ၣ်ညါဘၣ်ဒီး ပှၤကွၢ်ကျီၢ်ဖိသ့ၣ်မး တၢ်သံမၤကိးဂၤဒဲး သံမၤတဂၤ တဂၤတၢ်သံမၤလဲၤကၠီတဲဝဲဒၣ် ဖိၣ်ဃဲ ဘၣ်ဖိၣ်ဃဲဟါမ့ၢ် ဟဲလဲၣ်တဲဝဲဒၣ် ပှၤသံဆၢန့ၣ်အကျါန့ၣ် ပှၤဃဲၤသံပဲညီၣ်တဂၤန့ၣ် ပာ်ယၤတဲဝဲ ဒီးဃဲၤသံပဲညီၣ်ဖျါတဲ ဖိၣ်ဃဲမူကီးတဂၤန့ၣ် မ့ၢ်ဒိးကဟဲကွၢ်ကျီၢ်တဂၤန့ၣ် ပှၤကွၢ်ထံကွၢ်ထံလီၤ အတပာ်ဘၣ်တဲဝဲဒၣ် မ့ၢ်တဘၣ်မ့ၢ်ဒၣ်ဖိၣ်ဃဲလီၤ ကဲ တမံၤတမံၤန့ၣ် လဲၤကိးန့ၢ်သးဖိၣ်ဃဲလံ သးကသမံသမိးတထံၣ်တဲဝဲဒၣ် မ့ၢ်ပှၤလါတဲာ်နၤနီၤ ပှၤအပျဲၢ်န့ၣ် ကိးသးဖဲန့ၣ် ခံဂၤသၢဂၤလီၤ လဲၤဝဲလၢဖိၣ်ဃဲဟံၣ်နီၤ လဲၤလဲၤဘူးကတုၤဝဲဖိၣ်ဃဲဟံၣ်လီၤဒီး ပှၤနၢ်ဟူလၢဖိၣ်ဃဲန့ၣ်နၤလီၤစ့သီၣ်နီၤ ဖိၣ်ဃဲနၤလီၤလံနီၤ တၢ်ဖိၣ်ဃဲန့ၣ် ဘၣ်လၢနဝဲနၤစ့စ့ထီၣ် ပှၤသုးဖိဟဲဝဲတနီၣ်ကွၢ်ယံၤဘၣ်နီၤ အဝဲနၤတဘၣ် ခံဘၣ် သၢဘၣ် လွံၢ်ဘၣ် ယဲၢ်ဘၣ် ပှၤဖံးဒ်နၤကၠီယဲၢ်နၤ တၢ်ကျိၣ်အစ့အါဒီး တဘး, ခံဘး, သၢဘး, လွံၢ်ဘး, အမ့ၢ်ပီၤဒီးန့ၣ်, ဖိၣ်ဃဲတဲအါဖံ, နနၤတၢ်ခိယီၢ် နတၢ်တဘးခံဘးန့ၣ်, မၤရ့သၣ်ကနၤရၤလီၤတၢ်တဲ, နၤဒီးနၤသ့ၣ်တဝဲ, တဘျီန့ၣ်မရၤ, ဖိၣ်ဃဲဒီးကျိၣ်စ့ဒိၣ်လၢနၤစ့ဘျဲၣ်, ဝဲလဲၤထီၣ်ဟံၣ်ပူၤနၤ, ထံၣ်ဒီးဖိၣ်ဃဲနၤလီၤကျိၣ်နၤလီၤစ့နၤ, ဟ့, ပတုာ်က့ၤ တၢ်တဲ, ဝဲကွၢ်ဒ်ဘၣ်လၢကစီၤပၤပျဲၢ်အီၤဒီး, ဖံသးပှၢ်န့ၣ်ကွၢ်ဒ် အဝဲအကိာ်ပူၤအါထီၣ်မးက့န့ၣ်နီၤ ဟဲထီၣ်လၢကစီၤပၤပျဲၢ်နီၣ်လီၤ, တၢ်နဲၣ်လီၤဒီလၢဃဲၤလၢကွၢ်လီၤဒီး, တၢ်တဲအီၤ, လဲၤဟံးန့ၢ်ကျိၣ်စ့ဘျဲၣ်တၢ်တဲဖိၣ်ဃဲ, ဒီးသးလဲၤဘှံးန့ၢ်လၢကျီၢ်ခံပူၤဝဲတၢ်တဲ, လဲၤဘှံးန့ၢ်ကျီၢ်ခံပူၤတဝဲ, အိၣ်သးလဲၤဘှံးန့ၢ်ကျီၢ်ခံပူၤ, မ့ၢ်န့ၣ်တမံၤတမံၤဝဲန့ၣ်, တဲပၠးကစီၤပၤရဲၣ်တဝဲဒၣ်, ခဲမုၢ်ဆ့ၣ်န့ၣ် ပလဲၤဘှံးန့ၢ်လၢကျီၢ်ခံပူၤခံဂၤတၢ်တဲအီၤ, တမံၤတမံၤဝဲန့ၣ်, တၢ်တဟါညါအံၤန့ၣ် ဘၣ်ဃးနစ့ဘိၣ်နထူဘိၣ်ခံဘိၣ်န့ၣ် နကဘၣ်ဟ့ၣ်လီၤသးဒီးတဲအီၤ, နမ့ၢ်တဟ့ၣ်လီၤသးဘၣ်ဒီး သးကတဲပၠးလၢကစၢ်စီၤပၤလီၤ. ဖိၣ်ဃဲမၤတဘၣ်နၤ ဖိၣ်ဃဲန့ၣ်ပျံၤပျံၤတၢ်ယဲနၤနီၤ, ဖိၣ်ဃဲမၤတဘၣ်ဒီး ဖိၣ်ဃဲဟ့ၣ်လီၤဝဲန့ၣ်နီၤ, ဖိၣ်ဃဲဟ့ၣ်လီၤလီၤဒီး အံၤဒ်ကစီၤပၤမ့ၢ်လဲၤလၢအိၣ်တၢ်တဲအီၤ ပှၤကသုမံသုမိၢ်နၤ, ပှၤမ့ၢ်အဖံဒ်ဝဲတလဲၤကွဲဘၣ် ဝဲလဲၤကွဲဖိၣ်ဃဲတဂၤလီၤနီၤ, ပှၤလဲၤကွဲန့ၣ် ဖိၣ်ဃဲကွၢ်နီၣ်ဃာ်ဃဲပှၤတဂၤအံၤနီၤ, ဖဲဝဲဒၣ်ဃ့ဝဲထူဘိၣ်ဒီးအစ့ဘိၣ်အံၤနီၤ ကွၢ်နီၣ်ဃာ်ဃဲ ဘျီန့ၣ်ဝဲသ့ၣ် လဲၤက့ၤကွဲဝဲဖိၣ်ဃဲနီၤ, က့ၤက့ၤက့ၤတုၤဝဲကစီၤပၤနူၢ်ပူၤဘျီဒီး ပှၤနီၤ, ဖိၣ်ဃဲဒီးအူဆးလီၤဝဲဘါလီၤဝဲကစီၤပၤမူၤနီၢ်လၢခဲလဲၣ် ဖိဒိၣ်ဖိၣ်ဃဲ, တၢ်ဂ့ၢ်တၢ်ကျိၤန့ၣ်စးထီၣ်သးဒ်လဲၣ် ကဲတဲပၠးယွၤဖါတံၢ်တထံၣ်ဧါ ဖိၣ်ဃဲဆိကမိၣ် တၢ်သးတနီတစဲးကဲယဲနၤနီၤ, မ့ၢ်တဲလၢတမျၢ်မၤသံဒီး မ့ၢ်တဲတၢ်ဂ့ၢ်နီၢ်ကီၢ်သ့ၣ်မတၤဒီး အဝဲသ့ၣ်သ့ၣ်တနာ်အီၤပၠးလဲၣ်နၤနီၤ, မ့ၢ်တဲလံဒီး ဘၣ်တဲလံတဲလံတဘၣ်နီၤ တမံၤတမံၤနီၤ ကတဲညါလိၤလိၤလီၤနၤ, ပှၤမ့ၢ်မၤသံဒီးမၤသံထီၣ်တတဲ, ကစၢ်စီၤပၤဧၢ တဝဲသးကတဲညီနၤလိၤလိၤလီၤ, သးတလံၣ် သးတလီသးတလီအီၣ်နၤဘၣ်တၢ်တဲအီၤ, အအံၤဒ်နပျဲၢ်သ့ၣ်တဖၣ်န့ၣ်ဒီး ကစီၤအဝဲဒၣ်တမျၢ်မၤသံတၢ်လၢာ်လံ တဲဝဲဒၣ် သးထံၣ်ပှဲၤမဲာ်လီၤ သးဆၢထၢၣ်ဖဲနတူၢ်လီၤ တဲဝဲဒၣ်, သးဆၢထၢၣ်ဖဲလီၤ တဲဝဲဒၣ် သးထံၣ်ပှဲၤမဲာ်လီၤ တဲဝဲဒၣ်, ဒီးကစီၤပၤတဲအီၤဒီး ပှၤမၤသံပှၤညီဘၣ်မနုၤဃိပှၤတမၤသံနၤဘၣ်လီၤ တၢ်တဲအီၤ, တဲဝဲဒၣ်သးဝဲဒၣ်ပှၤကွၢ်လၢသးဃဲၤပဲပၢ်ညီဒိၣ်ကနဲဟၢဖၢတဖျၢၣ်လီၤ မၤသံနာ်က့သ့ၣ်မ့ၢ်အဘျုးတအိၣ်ဘၣ်နီၤ အိၣ်ဘူးနာ်က့သ့ၣ်ဒ်တယံာ်ဘၣ်ခံသီသၢသီသံလီၤ တဲဝဲ တၢ်ဆိကမိၣ်ယဲန့ၣ်လီၤ တၢ်တမၤသံသးတဲဝဲဒၣ်, ပှၤနီၤ ကစီၤပၤဒီးတၢ်ကိၢ်တၢ်ဂီၤထီၣ်လီၤလံနီၤ, ကဲ မ့ၢ်တမျၢ်ဆါန့ၣ် လဲၤတၢ်လဲၤစံၣ်ကျဲခဲလၢာ်ဘိဘိလၢ်တၢ်တဲအီၤ, ပှၤနီၤ တမျၢ်တၢ်လဲၤစံၣ်ကျဲတဲတဘၣ်ဒီး တနီၣ်ကွၢ်ယံၤတဲဝဲဒၣ် ကွၢ်တဘူၣ်ဒီး ဘၣ်သ့ၣ်ဝဲကမၤသံဝဲတဲဝဲဒၣ်, ပှၤကစီၤပၤဒီးကိၢ်လိာ်လံနီၤ လူၤတၢ်ဒီးလံနၤနီၤ, ဖိၣ်ဃဲတဂၤဒီး ကဲ တမံၤတမံၤဂ့ၤန့ၣ် သးပျဲၢ်ဒ်သံလၢနဃိလီၤ ဘၣ်မနုၤဃိ တၢ်လၢပှၤဖှီၣ်ပှၤယာ်ပှၤတၢ်တအိၣ်တယၢၤသ့ၣ်တဖၣ်န့ၣ် သးတအဲၣ်ဒိးဟဲမၤဘူးလၢသးနူၢ်ပူၤဘၣ်ဒီး, အံၤဒ်စးထီၣ်မ့ၢ်နဟဲလီၤဖဲသးနူၢ်ပူၤန့ၣ် အတၢ်ဘၣ်ကူဘၣ်ဂာ်လိာ်သးလံတဲဝဲ တၢ်သံတၢ်ပှၢ်ထီၣ်လံတဲဝဲဒၣ်, အဃိန့ၣ်ဒီးတၢ်ခဲလၢာ်ခဲဆ့ဒီး နကဘၣ်အါမးခးက့ၤမးနီၤ နကဘၣ်လီၢ်ကၢ်က့ၤမးတၢ်တဲအီၤ, ဝ့ၢ်ဒီးတၢ်ကစီၤပၤလီၢ်ကၢ်ဒီးကၠိအိၣ်ဝဲလဲၣ်နၤတဲဝဲ, ကဲ နစ့မ့ၢ်တအိၣ်ဘၣ်န့ၣ်တဲဝဲဒၣ် လဲၤလူၤဃုန့ၢ်သးတမျၢ်သၢဂၤန့ၣ်တဲဝဲဒၣ်, တမျၢ်သၢဂၤန့ၣ်တဲဝဲဒၣ် နဃုမ့ၢ်တဘၣ်ဘၣ်န့ၣ် သးကမၤသံနၤလၢ နၤဒီးနဖံခံဂၤန့ၣ်လီၤတဲဝဲဒၣ်, ယဃုက့ၤ, သးကဟ့ၣ်နၤခွဲးခံနွံလီၤတဲဝဲ, ဝ့ၢ်ဒီးတၢ်စီၤပၤ လဲၤဃုလဲၤဘူၣ်အဝဲအိၣ်ဒီးဃ့ဒီးကွၢ်ဝဲဒၣ်ပတၢ်စုကဝဲၤတၢ်တအိၣ်နီတမံၤဒီး, နတၢ်စုကဝဲၤတအိၣ်ဘၣ် တမ့ၢ်တၢ်ဂ့ၢ်ကီဘၣ် ကဲနတၢ်ဂ့ၢ်ကီလီၤတၢ်တဲအီၤ, က့ၤ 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 သးဟ့ၣ်နၤခံနွံအီၤ ခံနွံမ့ၢ်ပှဲၤထီၣ် နဟဲက့ၤကွဲပှၤသၢဂၤန့ၣ် မ့ၢ်တန့ၢ်ဘၣ်ဒီး သးကမၤသံက့ၤနၤလီၤ လၢနဖံခံဂၤန့ၣ်, ပှၤနီၤ ဖိၣ်ဃဲန့ၣ်ဟဲက့ၤဝဲန့ၣ် ဖိၣ်ဃဲဟဲက့ၤန့ၣ် မဲာ်လီၤစဲးနါလီၤစဲးလံနၤနီၤ, ဟဲက့ၤလၢကျဲန့ၣ် ဟဲက့ၤကအံၣ်ဘၣ် ဟဲက့ၤဟီၣ်ဘၣ်ဃဲ ဃဲဒီးတၢ်ကိၢ်ကျါန့ၣ်နီၤ လၢစံၣ်ပိလိထီၣ်ဒ်ဝံၤနီၤ ကပၢၤထီၣ်ကပၢၤက့ၣ်လၢပူၤနၢသ့ၣ်ညါလီၤဘၣ်နီၤ ဖိၣ်ဃဲန့ၣ်ဟဲက့ၤ ဟဲက့ၤက့ၤဘိးဖံဟံၣ်ခီၣ်ထံးလၢဖံနၢ်ဟူလၢ ဟဲက့ၤဟီၣ်နီၤန့ၣ် ဖံကွၢ်ဟဲလၢ ဖံလံ ဒီးနလဲၤလၢကစၢ်စီၤပၤ နဟဲက့ၤနဟီၣ် နစံၣ်ပိလိထီၣ်မနၤပိလိထီၣ်ဒီး ဖံလံဘၣ်နၤနလဲၤနၤ မ့ၢ်ဘၣ်ဖံ ကစီၤပၤတဂၤအံၤဒီး အမၢလၢပလူၤနၢ်တမျၢ် ပလူၤဘၣ် ပလူၤဘၣ်မၤသံအီၤဝဲဒၣ် ပှၤဖံန့ၣ်ကိၢ်လိာ်လံနီၤ ကစီၤပၤ ကစီၤပၤ ကစီၤပၤမၤဖးဂ့ၢ်ဖီ ပှၤအဝဲတဲ တၢ်မဲာ်ပီၤနီၤ တၢ်ဝဲပဒိးပဒ့ၣ်မ့ၢ်တဂၤယဲလီၤ ဖံန့ၣ်နီၤ ဘၣ်ဆၣ်သနာ်က့ဒီး ဖိၣ်ဃဲဒီး အိၣ်ဒီးဖံလၢနၢ်ဆံးခါလံဒီး ဝဲနၢ်ပၢၢ်ဝဲယဲလီၤနီၤနီၤ ဖံတဲအီၤ ဖံအီၤဒီးဟ့ၣ်ဂံၢ်ဟ့ၣ်ဘါဝဲန့ၣ်နီၤ လိၣ်နီတမံၤဘၣ် တၢ်တဲအီၤဖံလံ လိၣ်သူၣ်ဆံးသးဆံးဘၣ် လိၣ်သူၣ်ဆံးသးဆံးဝဲလဲၣ် နဲနတဘၣ်လဲၤလူၤနဲဖံ ပှၤဘၣ်လဲၤလူၤန့ၢ်ပှၤ ပလဲၤခီလီၤ အိၣ်ဟဲက့ၤခီလီၤဝဲလီၤ ဖံတဲအီၤ သူၣ်ဆံးသးတယဲနၤ ဖံဟ့ၣ်ဂံၢ်ဟ့ၣ်ဘါလီၤကဲ ပှၤဝဲနၢထီၣ်က့ၤက့လီၤနၤနီၤ ပှၤဘၣ်ဒီးဖံန့ၣ်ဖျဲးသ့ဒီးယဲနၤနီၤ လံာ်ဖျဲးသ့သ့ ဖံဖျဲးသ့သ့ဝံၤလီၤနၤနီၤ တဘျီမုၢ်ဝါထီၣ်ဒီးတခီလံနၤ ပှၤဆ့ၣ်နီၤဆိကမိၣ်ဒီးတဖံယၤပူၤနီၤ ဖိၣ်ဃဲန့ၣ် ပှၤခိၣ်နူာ်ပှၢ်ဒီး ပှၤပလဲၤကျီန့ၢ်ဝဲသ့ၣ်တဘိနၤ သ့ၣ်တဘိမပာ်ဒံးအဘီနီၣ်ထီၣ်ယဲလီၤနၤနီၤ မၤဘီကံဖဲတယၢၢ်နတဖုဘၣ်တထီဘၣ်ပိာ်အံၤလီၤနၤနီၤ ပှၤတဘျီန့ၣ်လဲၤထၢထီၣ်န့ၢ်ဝဲဒၣ်လၢာ်န့ၣ် နဲသးစုမုၢ်ကျဲၢ် နဲသးခီၣ်မုၢ်ကျဲၢ်နၤနီၤ ပုၢ်နွဲဖဲဝဲဒၣ် ထၢၣ်ပူၤနီၤ, အမ့ၢ်ဟးသီၣ်ပၠးကျိတိၢ်ကျိတိၢ်လီၤခါဒီး က့သီၣ်ယဲနၤ မၤဝဲထံဆးယဲနၤလၢကျီတကျါနီၤ, ဝံၤဒီးထၢၣ်ဖျၢၣ်ဝဲလဲၤနၤ ပှၤနီၤ, ကဘၣ်လဲၤဃုဒီးဝဲဒၣ် ပှၤဘှံးမဲာ်န့ၣ် ဖဲလဲၣ်နၤနီၤ ပှၤသၢဂၤန့ၣ်နီၤ တမျးသၢဂၤန့ၣ်, ဃုမ့ၢ်ဘၣ်ဒီးကမၤဒီးယလဲၣ်, ပှၤအိၣ်ဒီးပှၤဃဲၤဝဲကွၢ်ဝဲတၢ်တအိၣ်ဒီးမံၤဒီး အိၣ်ဒီးနီၣ်လဲၤတဘီလံ, ကွၢ်လၢတၢ်ဘူၣ်တၢ်ဝံၤကစၢ်လီၤဒီးဝံၤလီၤ, ပှၤကညီဒီးထီၣ်တဃၣ်ညါကဘၣ်သံတဝီလီၤဒီး, ပှၤဖိၣ်ဃဲန့ၣ်ဟးဝဲ, တနံၤနံၤတသီသီ, တနံၤနံၤတသီသီနီၤ ပှၤဟးဃုလဲၤလိၤနၤ ဟးဃုတဘၣ်ဘၣ်စ့နၤနီၤ, မ့ၢ်ဒီးပှၤသၢဂၤန့ၣ် လၢအိၣ်ဒီးလီၢ်ကျဲဖဲလဲၣ်နၤနီၤ အဝဲလဲၤတလဲၤ, လဲၤတလဲၤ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 တၢ်လီၢ်တတီၤန့ၣ်မးဒီး ကဘၣ်ဒီးတမျးလီၢ်ဒီးယဲနၤဧၢ, ကွၢ်ဝဲခီလီၢ်ဖျါန့ၣ် ဘံဘူစၢၤသၢတဘျုးဂၤနၤနီၤ ပၢ်, ဖိၣ်ဃဲဒုးတယာ်ဘၣ်လံနၤ တဘျီန့ၣ် ဖိၣ်ဃဲန့ၣ်ဆ့ၣ်နီၤစဲးသး, ထံးလီၤခံထူလီၤ, လၢသးကျိတိၢ်ကျဲတ့ၢ်န့ၣ်နီၤ, ပှၤကန့ၣ်တခွ့တခွါန့ၣ် တမျးန့ၣ် အိၣ်လၢသ့ၣ်ခံန့ၣ် ကွၢ်လီၤကၠိဝဲဒၣ် ပှၤတဂၤအံၤတဂၤဃီဖဲစံၣ်ကၠီၤသးထူသးစ့န့ၣ်မးနီၤ, အံၤဒုးဘၣ်ဒီးန့ၢ်ဒီးထူစ့ဒံးဘၣ်ဒီးကပျီတၢ်လီၢ်လီၤ, ပှၤစံ, ညိလီၤထီၣ်တၢ်ဒီး, ဝ့ၢ်တၢ်သၢညိလီၤထီၣ်, ဝ့ၢ်ဖိၣ်ဃဲထံၣ်ဖိၣ်ဃဲဖုးမၤဆၢပူၤဒီး, ပှၤတၢ်ဖဲလဲၣ်, တဲဖိၣ်ဃဲ, နၤတဂၤအံၤနစံၣ်ကၠီၤယထူ နစံၣ်ကၠီၤယစ့ဝံၤ တၢ်ဖိလဲၣ်နကပျီလီၢ်လီၤမးနီၤ, ဟဲကၠီၤက့ၤတဲဝဲ ဖိၣ်ဃဲတဲဟဲကၠီၤဝဲလဲၣ်တဲဝဲဒၣ်, ပှၤတဘျီန့ၣ်ဒုး အဝဲကဟဲလီၤကၠီၤလၢဃဲၤတၢ်တဘ့ၣ်ကွၢ်တၢ်တဘ့ၣ်နီၤ, ဟဲလီၤလၢဖိၣ်ဃဲန့ၣ် ရီၤဒီးဖိၣ်ဃဲသ့ၣ်အိၣ်လၢတၢ်ပျံၤတၢ်ဖုးဒီးပှၤန့ၣ် ဖိၣ်ဃဲတယါနီၤ နီၣ်ထီၣ်ဘိတဘိန့ၣ်နီၤ, နီၣ်က့ၤနီၣ်လဲၤဘိန့ၣ် တီတတီ တီတဝံၣ်တီတဝံၣ် ဝ့ၢ်ဖိၣ်ဃဲန့ၣ်, နကွၢ်ဃဲၤပဲဃဲၤပဲခီၣ်စပြဲးကိးနာ်က့သ့ၣ်ဂ့ၤဒုး, အဝဲဒၣ် ဒုးပကတဲမးစုဆူၣ်ရၣ်ဒီးယဲနီၤ, အဃိန့ၣ် တၢ်ဟ့ၣ်သါလီၤလၢနီၢ်ဆံးခါနီၤနီၤ, တၢ်ဟ့ၣ်သါလၢနီၢ်ဆံးခါန့ၣ် ပကတဲမးအဂံၢ်န့ၣ်ဆူၣ်နီၤ, ဘၣ်ဆၣ်သနာ်က့ဒီး အဝဲနီၢ်ဆံးခါဒီး ခီဖျိလၢအဝဲတၢ်တအိၣ်တယၢၤအဃိဒီး အဝဲသးဆံးသးဒီး အဝဲဒၣ် တသ့ၣ်ညါသူဘၣ်နီၤနီၤ, တုၤလၢတၢ်ကဲသိးကပျၢ်ကယၤယဲဘျီဒီး တီၢ်တဝံၣ်န့ၣ်နီၤ ပှ့ၤဆူၣ်ရၣ်နီၤ ဖိၣ်ဃဲနီၤနီၤ, တၢ်မၤဃဲၤတလၢဒီး ပှၤဃဲၤယဲန့ၣ် နမံနီၤဘၣ် နဂီၤဃံဖျါထီၣ်တဘ့ၣ်တဘ့ၣ်တဘ့ၣ်န့ၣ်နီၤ ဝဲတီၢ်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 န့ၣ် တီၢ်ဘၣ်ဝဲတဂၤန့ၣ်နီၤ, ဘၣ်ထါအတၢ်ရဲၣ်အပူၤ အတၢ်သံမးနီၤ, အိၣ်တီၢ်ခံန့ၣ် ဖိၣ်ဃဲတီၢ်တတီၢ် တီၢ်တတီၢ်ကျီဖိၣ်ဃဲတချုးဒီးန့ၣ် ဝ့ၢ် ဝ့ၢ်ဟ့ၣ်ဆူလံ ဟ့ၣ်ဆူလံဖိဒိၣ်တဝဲ ဟ့ၣ်ဆူလံ ဟ့ၣ်ဆူလံတဝဲ, တီၢ်လီၤရ့ တီၢ်လီၤရ့ဝဲ, ပှၤန့ၣ်ဖိၣ်ဃဲတတီၢ်လီၤဒီးနီၤ, ပှၤဘၣ်န့ၣ် ဖိၣ်ဃဲဘၣ်ဝဲကသံၣ်ထီၣ်ဘၣ်ပိာ်လီၤ အဝဲဒၣ်ကိၢ်လိာ်ထီၣ်ဘၣ်ပိာ်လီၤနီၤ, ပှၤနသုခံဂၤအံၤ သုတမၤဘီၣ်နီတစဲးဒီး အံၤက့ၤက့ၤက့ၤတဝဲ, ကစီၤပၤမ့ၢ်ယဟဲဃုသုတဝဲဒၣ်, အံၤယဟဲဃုသုမ့ၢ်တဘၣ်ဘၣ်ဒီး ကစီၤပၤကမၤသံယၤ ယဖံခဲလၢာ်လီၤတၢ်တဲအီၤ, ဝ့ၢ်တဝဲက့ၤဘူးဧါ, နက့ၤတဘူးဧါ ယကတီၢ်သံလိာ်နသုခံဂၤခဲဘျီတၢ်တဲအီၤ, က့ၤဒီးက့ၤတဝဲဒၣ်, ပှၤဖိၣ်ဃဲဟံးန့ၢ်သ့ၣ်ဂံၢ်နီၤ ဖိၣ်ဃဲဘံထီၣ်ဝဲသ့ၣ်ခံဂၤန့ၣ်စုနီၤ, ဘံထီၣ်ဝဲသ့ၣ်ခံဂၤန့ၣ်စုဝံၤတဘျီဒီး ကဲ, က့ၤတၢ်မဲာ်ညါန့ၣ်က့ၤ ပှၤက့ၤမ့ၢ်ချ့, ဖိၣ်ဃဲထူယၤခံထူထူနၤဧၢ, ပှၤဝဲသ့ၣ်ခံဂၤန့ၣ်က့ၤ ဖိၣ်ဃဲစံးဝဲထၢၣ်လၢန့ၣ်နီၤ, ဃၢၤတံၢ်ဒီး ဝံၤလၢထၢၣ်လၢတခါ, အဝဲသ့ၣ်က့ၤလၢကျဲ ပှၤဖိၣ်ဃဲတဲ, စးထီၣ်မ့ၢ်နီၢ်ဆံးခါအံၤ ဘုဘၣ်ကျီၢ်ကစၢ်ကျီၢ်ဒုးတအိၣ်နီတဒူၣ်ဘၣ်န့ၣ် ဘုဘၣ်နီတဘျီဘျီဘၣ်နီၤနီၤ, ပှၤမၤစးလၢပှၤကညီခံဂၤဒ်မ့ၢ်လီၤဃာ်ဒ်သိးကျီၢ်ယၤ, ကဲက့ၤက့ၤက့ၤ, ဟိဟိ, က့ၤက့ၤဒွဲ ပှၤ အဝဲသ့ၣ်က့ၤ ဖိၣ်ဃဲက့ၤကွဲက့ၤကွဲတုၤလၢကစီၤပၤနုာ်ဘျီဒီး အဝဲသ့ၣ်ခံဂၤန့ၣ် ချံးလီၤခီၣ်ဃဲနီၤ ဝဲကစီၤပၤကွၢ်ဒီး ဝဲဖိၣ်ဃဲတမ့ၢ်ထမဒါယဲၢ်မၢနီၤနီၤ တမ့ၢ်ကလီကလီယဲၢ်မၢ, တတမျးဒီးအဃဲၤပဲလီၤဒီးပှၤတဂၤအံၤ လဲၤဖီၣ်သ့ၣ်တမျးခံဂၤအံၤဒီး ပှၤခံဂၤပှၤဘၣ်ဒူၣ်ဘၣ်ဒဲဖးဒိၣ်ဖးတံၢ်ညီတဂၤညါ, ခီၣ်လိၤဒီး ဆဲးလၢယီၢ်တပၣ်တပၣ်တပၣ်ပၠးယဲၢ်လီၤနီၤ မၤတံၢ်လီၤဒီး မဲာ်သၣ်တဲာ်ယွၤတကပၤနီၤ, ကွၢ်ဒ်မဲာ်သၣ်ဟဲတံၢ်ဒီး အဝဲဖိၣ်ဃဲရၤ မၤဝဲကလဲၣ်ပိၢ်စၢ်လဲၣ်နီၤ, ဟဲလၢဖိဒိၣ်ဖိၣ်ဃဲ နတဲအိၣ်သၢဂၤမ့ၢ်ဧါ နက့ၤကွဲခံဂၤလၢ် လၢဝဲတဂၤန့ၣ် သးမၤသံအီၤလၢတၢ်တဲအီၤ ကစီၤပၤ, ကစီၤပၤကၠီၣ်ထံ ကစီၤပၤသ့ၣ်နီၢ်ဖးဒိၣ်ဖးထီယဲၢ်လီၤ. ပှၤဘျီညါယဖိၣ်ဃဲဒီးသ့ၣ်ညါသးလၢတၢ်သ့တၢ်ဘၣ်ဘၣ်ဃးလၢဂံၢ်ဆူၣ်တကပၤဒီး ဖိၣ်ဃဲတပျံၤလီၤလၢၤဘၣ်နီၤ, ဖိၣ်ဃဲကွၢ်ထီၣ်ကစီၤပၤမဲာ်, ယဟဲက့ၤကွဲန့ၢ်ဝဲဒၣ် နပှၤခံဂၤဝံၤလံနီၤ တမျးခံဂၤဝံၤလံတဲဝဲဒၣ်, နတဘၣ်လိၣ်မၤကီမၤခဲယၤလၢၤတဂ့ၤတဲဝဲဒၣ်, နမ့ၢ်မၤကီမၤခဲယၤနာ်က့သ့ၣ် ယတပျံၤနၤလၢၤဘၣ် ကစီၤပၤတဲဝဲ, ပှၤကစီၤပၤတဲ အဖိသၣ်ဒီး တပာ်လံာ်ပာ်ကဲ ယကဲလၢကစီၤပၤဒီဂၤညါတဲဝဲ, ပှၤကစီၤပၤဟဲလီၤလံနီၤ, ကစီၤပၤဟဲလီၤဟဲလီၤဘှီလီၤ ကစီၤပၤကဒဲလီၤဖိၣ်ဃဲမဲာ်သၣ်ယါ, ဖိၣ်ဃဲကဲပျၢ်ဝဲ ကစီၤပၤကိးန့ၣ်နီၤ, ဖိၣ်ဃဲကဲဒ်ပျံၤလ့ဒီးတကဲလံဒီး ဝ့ၢ်အပျဲၢ်ဟဲလီၤ ပျၢ်တၢ်ပျၢ် ပျၢ်ဘၣ်ကျီနၤတဃဲနီၤ, ပှၤကစီၤပၤတၢ်အပှၤအါလီၤဒီး ဖိၣ်ဃဲဘၣ်စိာ်သးက့နီၤ, ဖိၣ်ဃဲပျၢ်က့ဒ် အကိးတကဲလံနီၤနီၤ, ပျံၤဘၣ်ဒီး ပှၤမ့ၢ်တပြဲးဝဲသံနီၤ, ပှၤမ့ၢ်ပျဲထိဘၣ်ဒီးတခီတဂၤဒံးဘၣ်ဒီး ထိဖိၣ်ဃဲတပ့ၢ်ဘၣ်နီၤနီၤ, ဖိၣ်ဃဲဂံၢ်ဆူၣ်ဝဲ, ခီၣ်လီၤစပြဲးကိးနီၣ်ဂံၢ်သ့ၣ်ဒီးဂံၢ်ဆူၣ်ဒီးနီၤ, တမ့ၢ်လၢအိၣ်လီၤကဆီပျုၢ်သုဘၣ်နီၤ ဖိၣ်ဃဲန့ၣ် တအိၣ်ဘၣ်, ဖိၣ်ဃဲဆၢထၢၣ်တုၤကစီၤပၤဖဲသးနၢပှၢ်လီၤနီၤ, ဘၣ်ဆၣ်သနာ်က့ ကစီၤပၤနီၣ်ဂံၢ်သ့ၣ်ဒိၣ်ဒိၣ်ခီလီၤနီၤနီၤ, မ့ၢ်ပျဲထိတခီတဂၤဒီး ပှၤဆါဘံယၤဒီးဘၣ်မ့ၢ်လၢဖိၣ်ဃဲနီၤနီၤ, ပှၤ ကွၢ်လီၤဃဲဃဲ မ့ၢ်နီၤဖိၣ်ဃဲဒီး ဖးဃးဃ့ညါနီၤနီၤ, ကဲဖိဒိၣ်ဖိၣ်ဃဲ မ့ၢ်ကန့ၣ်တဲဝဲဒၣ်, တမံၤတမံၤဂ့ၤန့ၣ်တဲဝဲဒၣ်, သးအဲၣ်ဒိးမၢနၤတၢ်တမံၤတဲဝဲဒၣ်နီၤ, နမၤမ့ၢ်တန့ၢ်ဘၣ်န့ၣ်နီၤ သးကမၤသံနီၤလၢနၤ နဖံခံဂၤနီၤကဒီးလီၤတၢ်တဲအီၤ, ပှၤနကမၢတၢ်မနုၤလဲၣ် မၢတထံၣ်တဲဝဲဒၣ်, တၢ်ကဲလီၤဒီးဒ်သးလီၤဒီး တၢ်တဲအီၤ, ပျံၤဝဲလဲၣ်တဲဝဲ, ကဲ တမံၤတမံၤဂ့ၤန့ၣ်တဲဝဲဒၣ်, တမျၢ်ခံဂၤအံၤန့ၣ် သးကဟ့ၣ်လီၤက့ၤလၢနၤလီၤ တၢ်တဲအီၤ, မ့ၢ်ကဲက့ၤန့ၣ်နပျဲၢ် ကဲက့ၤန့ၣ်နကုၢ် တၢ်တဲအီၤ. အဃိန့ၣ် သးကဟ့ၣ်နၤအခွဲးနီၣ် 2 နွံတဲဝဲဒၣ်, 2 နွံမ့ၢ်ပှဲၤထီၣ်န့ၣ် နကဘၣ်ဟဲပျဲတဲာ်တဖှံနဆီလၢယဆီ တၢ်တဲအီၤ. ဝ့ၢ်ဖိၣ်ဃဲအိၣ်သးပူၤ တဆီတအိၣ်နီတဘ့ၣ်ဒုးမၤယလဲၣ်နၤ, ဝဲလဲၣ် ဆိကမိၣ်မနုၤလဲၣ် တၢ်တဲအီၤ, နဆီတအိၣ်ယၤ, ဆီတအိၣ်ဒီးယလဲၣ် ဆီတၢ်လီၢ်ဒီး ထးမတၤအံၣ်စပရ့လဲၣ်တဲဝဲ, 2 နွံမ့ၢ်ဧါတဲ, 2 နွံ 2 နွံမးသးကဟဲလီၤ တၢ်တဲအီၤ. တဘျီန့ၣ် ဖိၣ်ဃဲန့ၣ်က့ၤဝဲန့ၣ်နီၤ, ပှၤဖိၣ်ဃဲက့ၤ မဲာ်တမုာ်နီတမံၤက့ၤဟီတဘူၣ်လီၤနီၤ, ပှၤပှၤခံဂၤန့ၣ် ပျးခံလီၤန့ၣ် ဘၣ်သးလၢအဝဲဒၣ် အ credit ကလီၤယဲနၤနီၤ, အဝဲ ဘၣ်သးဝဲဒၣ်လၢအမံၤကလီၤယဲနၤနီၤ. ပှၤက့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 ၤလီၤဒီး ကဲ နသုခံဂၤအံၤနီၤ တဘျီယဲနသုအိၣ်လီၤသးလံအီၤ တၢ်တဲအီၤ, သုမၤမ့ၢ်မုာ်မုာ်နီၤ, သုမၤပီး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  ကယီၢ်လီၤနသုကီၢ် ယထၢနသုပျံၤဖိသ့ၣ်ဝံၤလီၤ, မၤသုသးမ့ၢ်ကျၢၤအီၤ တၢ်တဲအီၤ. အပျဲၢ်ခံဂၤန့ၣ် မ့ၢ်ရၣ်တဲဝဲ, ပှၤဘၣ်ကိးက့ၤဒီးဖိၣ်ဃဲသရၣ်နီၤဧၢ. ဘျီဝဲသ့ၣ်သးန့ၣ် ဟဲက့ၤဝဲန့ၣ်နီၤ, ဟဲက့ၤဟဲက့ၤတုၤဖိၣ်ဃဲဟံၣ်လီၤဒီး ကဲ ဖံတဲအီၤဒီး ဖဲလီၤဖံလံ ဒီးနဟဲက့ၤကွဲးဒီးပှၤတမှံၤခံဂၤ, ပှၤတမှံၤမ့ၢ်ဘၣ်တဲဝဲဒၣ် ပှၤခံဂၤကဲသးပျဲၢ်တဲဝဲဖံ, နပျဲၢ်တဲဝဲ, ဝဲနပျဲၢ်မုာ်တံၢ်မးခံဂၤ ဖံဆိကမိၣ်ဝဲဒၣ် ဝဲနပျဲၢ်ခံဂၤမုာ်တံၢ်မးနီၤ. ပှၤမုၢ်ဆ့ၣ်ထီၣ်တဂီၤလီၤဒီး ပှၤဟဲက့ၤတဲပၠးတဲပၠးဝဲဖံတၢ်ဂ့ၢ်တၢ်ကျိၤလံ, အပှၤဖံတဲဝဲဒၣ်, သးလဲၤလၢကစီၤပၤတဘျီညါအံၤဒီး အတၢ်မၢလၢ အမၢလၢသးမၢတဲာ်တဖှံဆီလီၤအီၤတဲဝဲဒၣ် ဒီးပဆီတအိၣ်နီတဘ့ၣ်န့ၣ် မၤယလဲၣ် ဘၣ်လဲၤငါန့ၢ်မၤဆီလဲၣ်နၤ, ဘၣ်လဲၤဃုဆီန့ၢ်ပှၤဆီတဘ့ၣ်အသ့နၤနီၤ. ပှၤ ဖံတဲအီၤ နဆီမ့ၢ်တအိၣ်နဘၣ်နီတမံၤဘၣ်တဲဝဲဒၣ် အံၤန့ၣ် လူတဝီဃၢၤန့ၣ်တဲဝဲဒၣ် အိၣ်ဒီးပနၢ်သံအုၣ်ဖဲန့ၣ်တဒုတဲဝဲဒၣ်, လီၤကတၢ်န့ၣ်ဟဲလီၤအီၣ်ဆၣ်ဖဲန့ၣ်လီၤ. အဃိန့ၣ် ဖဲတက့ၤခိၣ်န့ၣ်တပှၢ်ခိၣ်န့ၣ်တဲဝဲဒၣ် လဲၤဟံးန့ၢ်ပျံၤခံန့ၣ်တဘိတဲဝဲဒၣ်, ပျံၤန့ၣ် ဖံဖျ့ပာ်ဝဲပှိၤပာ်ဝံၤလံဝဲ, အဃိန့ၣ်လဲၤဒိးန့ၢ်ပျံၤကွီၤဖဲန့ၣ်, လီၤကတၢ်မ့ၢ်ယီၢ်လီၤဖဲပျံၤကွီၤပူၤန့ၣ် ထုးတဘျီဃီတၢ်တဲအီၤ ဝံၤန့ၣ် နဟဲက့ၤဘုၣ်အီၤဒီးလီၤကတၢ်တဘ့ၣ်န့ၣ် ပှၤ ဖိၣ်ဃဲဆိကမိၣ်ဒၣ်ယီယီ အီၤကဲထီၣ်ယဲနၤနီၤ လီၤကတၢ် ဖီၣ်န့ၢ်ဝံၤဟဲက့ၤဘုၣ်အလိၤညါညါ ကဲ ပျဲၢ်ဖိ ပျးသရၣ်ခံတဲဝဲ, ဖိၣ်ဃဲဟံးန့ၢ်ဝဲဖံပျံၤတဘိလီၤဒီး အဝဲလဲၤ လဲၤလဲၤစးကွၢ်တၢ်လၢတဝီန့ၣ် စးကွၢ်တၢ်ယီယီယီနီၤ ပှၤ လဲၤထံၣ်ဝဲဒၣ် ပနၢ်ပှၢ်သံတဒုနီၤ သံတထံၣ်ပိာ်ထီၣ်ဒ်ဖးဒိၣ်ကံၣ်နီၤ ဝဲလဲၤမၤလၢပျံၤတကွီၤ အိၣ်ယံၤဃရၣ်နီၤနီၤ, တဘျီခီ ခီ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 ဒီးတၢ်န့ၣ်နီၤ ပှၤ မုၢ်ထီၣ်ထီထီၣ်ထီၣ်တၢ်ကိၢ်ဘိးမုၢ်ကထုလီၤ ပှၤလီၤကတၢ်န့ၣ် အိၣ်လၢသ့ၣ်ခံနီၤ တီၢ်လီၤမၤတဘ့ၣ် တဘ့ၣ် တဘ့ၣ်တဘ့ၣ် အိၣ်မးဘ့ၣ်တဆံဘျဲၣ်နီၤနီၤ, ပှၤဘၣ်ပိာ်ဝဲဘၣ်လၢဃုအီၣ်ဆၣ်ပိာ်အံၤနီၤ, ပှၤတဘျီန့ၣ် အဝဲသ့ၣ်န့ၣ်တၢၢ်လီၤနီၤ ဝံၤလီၤတီၢ်လီၤဖဲဝဲဒၣ် ပနၢ်န့ၣ်ကပၤနီၤ ကၠီၤနီၤ ကၠူကး ကၠူကး အဝဲဒၣ်ဒီတကးဝဲလဲၣ်, အဝဲဒၣ် လီၤကတၢ်မ့ၢ်သ့ၣ်ညါတၢ်လီၤ အီၣ်တၢ်သံအုၣ်ဝံၣ်နီၤ ကၠီၤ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 လိၣ်ဝဲတဘ့ၣ်န့ၣ်နီၤ ဖးဂီၤခိၣ်တဘ့ၣ်န့ၣ် ပှၤဒိၣ်လိာ်ကတၢၢ်လၢနၤတၢ်တဘ့ၣ်နီၤ အဝဲလၢယီၢ်ဘၣ်လၢပျံၤကွီၤပူၤဒီး ဖိၣ်ဃဲထုးထံၣ်ခီၣ်ဘၢတၢ်ယူၤတန့ၢ်လၢၤနီၤ ဝဲ လၢအပှၤသ့ၣ်တဖၣ်န့ၣ်ယူၤမးလဲၤကၠီနီၤ ဖိၣ်ဃဲတဲဟဲ ပျဲၢ်ဖိ လဲၤဖီၣ်လီၤကတၢ်ဒ်တဝဲ ဖီၣ်ဘူၣ်အရၣ်တဝဲ လီၤကတၢ်ဖးဒိၣ်ကံၣ်ဒီးကၠီၤပူၤဘၣ်ဒီး အလါ နသုလီၤမိၢ်နသုနးသံမးတဘၣ်ဘၣ်န့ၣ်လဲၣ်တဲဝဲဒၣ်, နသုဟးတမျး နသုဟးမၤသံညါ နသုမၤမၤဘၣ်မၤလဲၤလဲၤလဲၤ လဲၤမ့ၢ်ကျဲတဲဝဲ, ဖိၣ်ဃဲထူဝဲခံပူၤထူထူန့ၣ် အဝဲဘၣ်လဲၤဝဲန့ၣ်နီၤ, လဲၤလၢဖီၣ်ကရံဝဲဒၣ် အဝဲဒၣ်ဒီးအဝဲဒၣ် လီၤကတၢ်တဘ့ၣ်န့ၣ်နီၤ, လီၤဝဲလီၤဖိၣ်ဃဲလၢဖီၣ်ထီၣ်ဃဲနၤနီၤ, ဖိၣ်ဃဲဖီၣ်လီၤဖိၣ်ဃဲဟဲက့ၤကၠီလံနီၤ, ပှၤဖိၣ်ဃဲဒီးဃဲပဲဟဲက့ၤကၠီဝဲ အဝဲဒၣ်လီၤကတၢ်တဘ့ၣ်န့ၣ်, နကွၢ်ကၠိလၢယံၤဒီး နထံၣ်ဖိၣ်ဃဲဘၣ် ဖျါကနဲ အဝဲလီၤကတၢ်တဘ့ၣ်န့ၣ်လီၤနီၤ, နခီၣ်ဒ့စပြဲးအိၣ်ခံဘၣ်န့ၣ်တၢ် နကွၢ်လၢယံၤလီၤဂာ်လၢယီၤစိၤလီၤ, နကွၢ်ဘၣ်သးယံၤလၢအခီၣ်ကကၢ်ပူၤနီၤ, ဟဲက့ၤကၠီတီၢ်တဲာ်တီၢ်တဲာ်တုၤဝဲဟံၣ်ခီၣ်ထံးလီၤ ပှၤဘံပာ်ဝဲဖျိးဃာ်ဝဲဃဲနီၤ, ဘုၣ်ဝဲပျၢ်ဝဲဆၣ်မူးမူးနီၢ်နီၢ်နီၤ, ပှၤကၠိဝဲလံနၤဧၢ, ကၠိဝဲဒၣ်လံနၤနီၤ, ပှၤကၠိဝဲတၢ်တနံၤနံၤဝဲန့ၣ် ခံနံၤနံၤဝဲန့ၣ် ကၠိဝဲလံနၤဧၢ, ပှၤလၢနကစီၤပၤဒီးမွ့ထီၣ်ဝဲအဆီဖါတဘ့ၣ်န့ၣ်နီၤ, ပှၤ ဆီဖါဘ့ၣ်န့ၣ်တပြ့ဆီဖါယိၣ်ဘၣ်နၤနီၤ, ပှၤယီၢ်ဒီးအိၣ်မးအဂီၤအလုာ်အသူနၤနီၤ, ပှၤယီၢ်ဒီးခးတ့ၢ်လီၤနၤနီၤ, ယီၢ်ရှဲတ့ၢ်လီၤ, နခီၣ်မုၢ်ဆူန့ၣ်လိၣ်တဲလၢၤဘၣ်, ခီၣ်မုၢ်ဆူဒီးတဘိဘိတဖုၣ်ဘၣ်နၤနီၤ, လီၤဆီဒီးကဆီမဲာ်ယိၣ်ဘၣ်နၤနီၤ, ဝါဖျီကၠိဖရံနၤနီၤ, ဖဲကစီၤပၤနူၢ်ပူၤန့ၣ်နီၤ, ပှၤဆီတဖှံကစီၤပၤဆီတဘ့ၣ် တဘ့ၣ်နီတဘ့ၣ်ဘ့ၣ်ဘၣ်နၤနီၤ. ပှၤ မုၢ်နံၤမုၢ်သီကဘၣ်လီၤနီၤ, အိၣ်ဒီးက့ၤ 3 သီလီၤနၤနီၤ, အိၣ်တီၢ် 3 သီန့ၣ်ဒီး ပှၤဖိၣ်ဃဲတပျဲဝဲလီၤကတၢ်ဆၣ်လၢၤဘၣ်စ့နၤနီၤ, မၤတုၤလၢခီၣ်တုၤလၢတၢ်လီၤဘဲ, ခီၣ်တုၤလၢတၢ်လီၤဘဲလီၤနၤ, ဖိၣ်ဃဲခီၣ်ခီၣ်ခီၣ်ပှဲၤထီၣ် 2 နွံလီၤန့ၣ် ပှၤပှၤလဲၤလံနၤ, ပှၤလဲၤပှၤရၣ်လီၤလံရၣ်လီၤလဲၤလံနၤ, ဖိၣ်ဃဲဘၣ်တဲာ်တဖှံဆီလီၤကစီၤပၤနၤ, ပှၤပျဲၢ်န့ၣ် ကၠီထီၣ်ဝဲလီၤကတၢ်ခံဘ့ၣ်န့ၣ်ဟဲလံနၤ, ပှၤ လီၤကတၢ်ဟဲ အဝဲသ့ၣ်န့ၣ်ဟဲတုၤဝဲကစီၤပၤနူၢ်ပူၤန့ၣ်နီၤ, ဝဲတဘျီန့ၣ် ပှၤမၤထီၣ်လၢနၤစ့, ပှၤမၤလၢ မ့မ့ၢ်လၢပှၤထိ မ့မ့ၢ်လၢပှၤထိပှဲၤထိလီၤဒီး ပှၤ မ့မ့ၢ်ပှၤကညီထိပှဲၤထိဒီး ပှၤတ့လီၤဒီးပှဲၤထိလီၤမး ပိၢ်စၢ်လဲၤသးယဲဒၣ်, ပှၤမၤလၢဝဲတဝဲန့ၣ် ဖးလဲၢ်ညါနီၤ, ပှၤအိၣ်လီၤတပုၢ်ကစၢ်အိၣ်ယံၤ ပံကစၢ်အိၣ်ယံၤ ဒဲးဘီကစၢ်အိၣ်ယံၤနၤဧၢ, ပှၤ ကစီၤပၤကွၢ်ဝ့ၢ်ဖိၣ်ဃဲဆီဘ့ၣ်ဒိၣ်ထီၣ်လံနၤနီၤ, ကွၢ်ဝဲ ဒိၣ်နီၢ်ကသ့ၣ်ဒီး အခီၣ်မုၢ်ဆူတအိၣ်ဒီးပျံၤဘၣ်နၤနီၤ, လဲၤဖိဒိၣ်ဖိၣ်ဃဲ လဲၤဆီဘ့ၣ်ဒိၣ်ထီၣ်လၢတဲဝဲဒၣ်, အဒိဝဲသ့တဝဲ စီၤပၤ, သးဖံဘုၣ်န့ၢ်သးလၢဖးယံာ်လံတဝဲ သးဖံမွ့ပှၤန့ၢ်သးတဝဲဒၣ်, န့ၣ်ဒီးဖံမွ့ဘၣ်လီၤကတၢ် ဘၣ်ဒီးဖိကစီၤပၤသ့ၣ် ကစီၤပၤလီၤကတၢ်ကွၢ်တဘၣ်ယံၤဘၣ်, ကဲ ပကစးထီၣ်လီၤတၢ်တဲအီၤ, အံၤဒုး နဆီမ့ၢ်စိဒုးသးကမၤသံနၤလီၤတၢ်တဲအီၤ, ဖိၣ်ဃဲတဲဘၣ်နီတမံၤဘၣ်, ပှၤတဘျီန့ၣ် ပှၤတပုၢ်လၢ ဝဲပပ့ၤတိၢ်ပျုၢ်တိၢ်ပျုၢ်တိၢ်ပျုၢ် ပပ့ၤပိၢ်ပျုၢ်ပိၢ်ပျုၢ်ပိၢ်ပျုၢ်နီၤ ပှ့ၤ ပှၤအိၣ်ထီၣ်ပံလံ တရံတံတံ တရဲတဲတဲ တရံတံတံနီၤ ပှၤဝဲပှၤ ပပ့ၤအိၣ်ပိၢ်ပျုၢ်ပိၢ်ပျုၢ်ပိၢ်ပျုၢ် ပပ့ၤပိၢ်ပျုၢ်ပိၢ်ပျုၢ်နီၤ ပှၤတမ့ၢ်လၢပှၤလဲၤတပှဲၤဘၣ်နီၤ ပှၤ ပှၤပှၢ်ဒီးပုၢ်ဝံၤလီၤန့ၣ် ပှ့ၤပျၢ်လီၤန့ၣ်နီၤ လၢပျၢ်လီၤ ကစီၤပၤဆီဟဲစံၣ်နီၤ, ကစီၤပၤဟဲစံၣ် ဆီစံၣ်တကုာ်ဒီး လီၤကတၢ်မ့ၢ်န့ၣ်ဖျးတံၢ် ခိၣ်တၢ်ဃံဖျိဖျိ, လီၤကတၢ်မ့ၢ်န့ၣ်ဖျးတံၢ် ကစီၤပၤဆီတဘ့ၣ်န့ၣ် ခိၣ်တၢ်ဃံဖျိဖျိနီၤနီၤ, ပှၤ ပကတဲမးလီၤကတၢ်န့ၣ် ဟဲလၢပှၤကညီကျါဒီး စံၣ်ကၠီစံၣ်ကၠီယဲနီၤ ပျံၤပှၤကညီနီၤ ပှၤကညီအါဒီး တၢ်မၤလၢဆီဒုးတပျံၤဝဲ ဒီးလီၤဘဲဘၣ်စ့ထီၣ်ညါဒုးလိၣ်တဲဘၣ်နီၤ, ဖးပျဲၢ်ဖျးလီၤဒ်လီၤနီၤ ကၠူကၠူန့ၣ်နီၤ ဖျးဝဲဒ်လီၤဝဲဒၣ် ကစီၤပၤဆီခိၣ်တၢ်ဃံဒ်ဖျိဖျိနီၤ ဝ့ၢ် ကစီၤပၤပှၤအိၣ်ပံသ့ၣ်မတၤ ပှၤပှၢ်တပုၢ်ဝဲဘှ့ၣ်လၢကၠီဒီး ဝ့ၢ်ကစီၤပၤကွၢ်ဒ်ကိာ်ပူၤအီၤမး ဝ့ၢ်ဒီးဖိၣ်ဃဲဆီဘ့ၣ် တလိၣ်တဖှံမး ဖျးတထံၣ်ဝံၤလီၤဝဲန့ၣ် ဖျးဝဲဒ်န့ၣ်ဝံၤလီၤဝဲဒၣ်တၢ်သံလံနီၤ ပှၤ ကစီၤပၤကိၢ်လီၤတကဲလံနီၤ ဆီတဘ့ၣ်မွ့ဘၣ် ဖးယံာ်ဒ်အဲၣ်အီၤကွံမး ကဲဖိမုၣ်ယံာ်လီၤဒီး ဖိၣ်ဃဲတၢ်တဘ့ၣ်ဟဲမၤသံဒီး ညီကၣ်က့ၤတထံၣ် ပှၤ ဟဲလၢစီၤပၤ သးနၢၤလံတဲဝဲဒၣ် ပှၤကစီၤပၤကွၢ်ဒီးမၤတဘၣ်လီၤနီၤ ကဲ နမ့ၢ်နနၢၤဒီးဝဲဒၣ် သးကမၢနၤတၢ်တမံၤလီၤတဲဝဲဒၣ် လီၢ်ခံကတၢၢ်တမံၤလီၤ လီၢ်ခံကတၢၢ်အံၤတမံၤန့ၣ် နမၤမ့ၢ်န့ၢ်ဟီဒ်န့ၣ်တဲဝဲဒၣ် ဘၣ်ဃးနလိၣ်ဘၣ်သးနတၢ်လိၣ်ဘၣ်န့ၣ် သးကမၤလၢပှဲၤနၤခဲလၢာ်လီၤ. နမၤလၢ နမၤန့ၢ်သးတၢ်လိၣ်ဘၣ်တၢ်မၢနၤတခါအံၤ နမၤမ့ၢ်တန့ၢ်ဘၣ်န့ၣ် သးကမၤသံနၤနဖံ ဒီးနကစၢ်လၢနပှၤခံဂၤခဲလၢာ်လီၤတဲဝဲဒၣ်. တလိၣ်ဘၣ်ဒီးမၢဟီဒ်ဝဲ နမၢမနုၤဒုးသ့လီၤတၢ်တဲ ကဲ အံၤန့ၣ် ဒီတကးဒီမိၢ်ဖးအိၣ်ဝဲဒၣ်ခံဒုတဲဝဲဒၣ်. ဒီတကးဒီမိၢ်ဖးခံဒုန့ၣ် အိၣ်လၢမူထီၣ်န့ၣ်တဲဝဲဒၣ်. အဃိန့ၣ် နကဘၣ်လဲၤမၤန့ၢ်သးဖးတဒုန့ၣ် အဒ့ၣ်ချံတဲဝဲဒၣ်. ဖးဒ့ၣ်ချံတဲဝဲ. ဝ့ၢ် ဒီတကးဒီး တပျံၤနီၤ လဲၤမၤဘူးဘူးဧါ ဖိၣ်ဃဲဆိကမိၣ်သး လဲၤတုၤဒုးအီၣ်ဝဲလၢသးနီၤ. ဒီးဖိၣ်ဃဲတဲအီၤ လဲၤမၤန့ၢ်နၤဖးတဒုန့ၣ် ဒ့ၣ်ချံနၤတဲဝဲ လၢအမိၢ်တဒုန့ၣ်မး သးမၤဒ့ၣ်ချံယၤတဲဝဲဒၣ်. ကစီၤပၤတဲအီၤ ဖိၣ်ဃဲနပျုၢ်ဧါ ပှၤပိာ်မုၣ်ပှၤပိာ်မုၣ်အဒ့ၣ်ချံဝဲဒီး ပှၤပိာ်မုၣ်ဒ့ၣ်ချံတအိၣ်ဘၣ် မၤဖဲဖးန့ၣ်ဒ့ၣ်ချံမ့ၢ်န့ၢ်န့ၣ်ဘၣ်လံတၢ်တဲအီၤ. သးက့နၤခွဲး 3 သီလီၤ. ဝ့ၢ်ဒီး 3 သီလီၤထံၣ်ဒုးမၤနၤကလဲၣ်နၤလီၤ. ဒီးတၢ်အံၤ 3 သီလီၤ စီၤပၤမၤတၢ် 7 သီနၤနီၤ. အတနွံဘၣ်မၤ 3 သီလီၤတဲဝဲဒၣ်. 3 သီမ့ၢ်တန့ၢ်အီၤန့ၣ် သးမၤသံနၤလီၤ. ပှၤဖိၣ်ဃဲဟဲက့ၤမဲာ်သၣ် ကဲလီၤမဲာ်သၣ်တဘ့ၣ်ဘ့ၣ် ပိာ်ယုၢ်ယုၢ်လီၤသၢဂၤန့ၣ် ဟဲက့ၤဝဲန့ၣ်နီၤ. ဟဲက့ၤကၠီလီၤလီၤကတၢ်ဘ့ၣ်နီၤ. ဟဲက့ၤက့ၤတုၤဖဲဟံၣ်ခီၣ်ထံးလီၤန့ၣ် ဝဲပျိးဃာ်ဝဲလီၤကတၢ်ဘ့ၣ်န့ၣ်ဃဲနၤနီၤ. ပှၤမူစါသးဝဲတကဲဆီယံလီၤနီၤ. က့ၤထီၣ်တုၤဖဲဟံၣ်ဘျီ ပှၤတဲဝဲဖံန့ၣ် ပှၤဖံ ဘၣ်ဘျီညါအံၤဘၣ်ဒီးကျဲကတၢၢ်ဘုသးလၢာ်ဒၣ်နီၤ. အဖံတဲဒီးဘၣ်လီၤဖံလံဖံက့ၤ အမ့ၢ်ဘၣ်တဲဝဲဒၣ်. ကစီၤပၤဒီးမၢလၢမၤလၢဒီတကးဒ့ၣ်ချံလီၤန့ၣ် မၤတၢ်ကလဲၣ်န့ၣ် မၤဘူၣ်အဒီတကးတၢ်ဖးဒိၣ်ဖးတံၢ်ဒီး မၤဘူၣ်လဲၣ်ဖံတဲဝဲဒၣ်. ဒီတကးဒုးဖးဒိၣ်ဖးတံၢ် ဖံက့ၤ ဘၣ်ဆၣ်သနာ်က့ နကဘၣ်မၤလၢခိၣ်နူာ်လီၤတဲဝဲဒၣ်. အဃိန့ၣ် ဒီတကးဒီမိၢ်ဖးခံဒုန့ၣ် အိၣ်လၢမူထီၣ်န့ၣ်တဲဝဲဒၣ်. နလဲၤမ့ၢ်တုၤန့ၣ် နဘၣ်သ့ၣ်ညါအနံၤ အဝဲသ့ၣ်သ့ၣ်န့ၣ် မုၢ်ဆါခီနဟးဃုအီၣ်ဆၣ်, မုၢ်နၤခီန့ၣ် အဝဲသ့ၣ်သ့ၣ်မံဆိမးတဲဝဲဒၣ် ပှၤဒီမိၢ်ဝၤခံဒုန့ၣ် မံဆိမးတဲဝဲဒၣ်. အဃိန့ၣ် ဖဲအမံခါန့ၣ်တဲဝဲဒၣ် လဲၤဘံန့ၢ်လၢအပျံၤလၢဒ့ၣ်ချံနီၤ ဘံမ့ၢ်ဆူၣ်ဘံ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 န့ၣ်ဝဲဒၣ် တၢ်မၤမ့ၢ်ဟူးထီၣ်ဂဲၤထီၣ်န့ၣ် ပတုာ်ဆိဘၣ်စၢၤ. အဝဲမံက့ၤမံဒီးမူးမူးနီၢ်နီၢ်မးဒီး ဝ့ၤပက့ၤဒီးဒ့ၣ်ချံလီၤတဲအီၤ မၤယဲန့ၣ်န့ၣ်လီၤဖံက့ၤ. တမံၤတမံၤဒီး တၢ်ဃုထၢကျဲဃၣ်ဃၢၤတအိၣ်နီတဘိဒီး ပှၤမူဝဲထီၣ်ဒီးတဂီၤလီၤကဲ ပျဲၢ်ဖိ ပယၤသရၣ်ခံအီၤ ကၠီထီၣ်ပျံၤတဘီဒီးဃဲၤတဂၤတဘ့ၣ်က့ၤန့ၣ် ဒ်ဝဲန့ၣ်နီၤ. တမ့ၢ်သးထီၣ်ကီးဘၣ်နီၤ. တဘျီန့ၣ် အဝဲသ့ၣ်သၢအီၤန့ၣ် ကၠီထီၣ်ဃဲၤတဂၤတဘ့ၣ်လီၤလၢာ်န့ၣ်နီၤ. လဲၤထီၣ်ဝဲတၢ်လူၢ်န့ၣ် ထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ်နီၤ ပှၤ ထီၣ်ဒီးတၢ်လူၢ်ဖးထီတလူၢ်နီၤ ကွၢ်ကၠီဒီးလူၢ်အံၤန့ၣ် ပှၤဒီတကးတၢ်လူၢ်ဖျါယံၤနီၤ ဝ့ၢ်တကွၢ်ဒ်လီၤကအုလီၤကညီခံယုၢ်လၢနီၤနီၤ. ပှၤ လၢထံလီၤဆူသ့ၣ်စ့တ့ၢ်နီၤ ကပိာ်ကပၤန့ၣ် တၢ်အိၣ်ဖှိၣ်အိၣ်မးတဒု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 နီၤနီၤ. ပှၤတဘျီန့ၣ် ဝဲသ့ၣ်ခံသၢန့ၣ် လဲၤ လဲၤလဲၤတုၤဖဲလ့ပူၤခိၣ်ထီၣ်လီၤဒီး ပှၤမုၢ်တဟါန့ၣ်ဝဲန့ၣ် ဝ့ၢ်လ့ပူၤခိၣ်ထီၣ်န့ၣ်နီၤ. တၢ်ဃံတၢ်ကွဲန့ၣ်နီၤ မ့ၢ်ပိၢ်မးတပူၤ တပူၤ တပူၤ မ့ၢ်ပှၤကညီဃံကွဲ ဆၣ်ဖိကီၢ်ဖိဃံကွဲတ့ၢ်အတဘၣ်လီၤဘၣ်နီၤ. ဒီဒူၣ်နီၤဖဲန့ၣ် ပှၤစံၣ်ကူၣ်သူၣ်ဃဲနၤသၢဝဲန့ၣ် ပှၤမုၢ်ဟါလီၤဘိကဟါလီၤလီၤဒုး ဒီတကးဒီမိၢ်ဖးခံဒုန့ၣ်ဟဲက့ၤလံ. ဒိ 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 ဒိနီၤ. ပှၤဟဲက့ၤတုၤလီၤဒီး ပှၤအိၣ်ဘူးသးလီၤဒီး အဝဲသ့ၣ်ဒီဖိ ဝဲဒၣ် ဒီမိၢ်ဖးခံဒုန့ၣ် မံဝဲဒၣ် မံ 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 မံနီၤ. ဖိၣ်ဃဲခီတုၤလၢဖးဖီမုၢ်တကွၢ်ပူၤ ဘၣ်ဖဲအဝဲမံမုာ်စ့ဘၣ်ပိာ်န့ၣ်နီၤ. ပှၤတဲကဲ ပျဲၢ်ဖိ ကၠီပျံၤထံတဝဲ ဖိၣ်ဃဲလဲၤဘံပာ်ထီၣ်ဝဲ ဝဲဒၣ်ဒီတကးဒ့ၣ်ချံန့ၣ်နီၤ. ဒီတကးလၢညါ ဝဲဒီတကးဘၣ်ဒီးတကူဖျၢၣ်ခံခါဘၣ်နီၤ ခဲန့ၣ်ခါ ဒီတကးတကူဖျၢၣ်ခံခါဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ ပတဲလီၤနံၤဝဲတကဲးဝဲနီၤ ဝံသးစူၤ ပှၤတလဲၤနီၤ ဝ့ၢ်ဒီတကးဒ့ၣ်ချံန့ၣ် တပျံၤဒီး တလီၤဆီဒီးဝဲဒၣ်လၢၢ်ဖးဒိၣ်ဒီး နတၢ်န့ၣ် လီၤကျံၤဃီဃံဘံၣ်တၢ်ပျးသ့ၣ်နီၤ. ပှၤ ဒီးတကးဒ်န့ၣ်မ့ၢ်အဟူး ဟူးမံကသးသီၣ်ဒိၣ်မးနီၤ ပှၤဖိၣ်ဃဲလဲၤဘံတၢ်လၢပျံၤဃ့ဃ့နီၤ ဖိၣ်ဃဲဘံမးဘံ ဘံမးဘံ ပက့ၤမးပက့ၤ ပက့ၤလၢချံန့ၣ်မး ပှၤဘံလဲၤလိာ်နၤ ဘံတဘံ ဘံတဘံနၤ ပှၤဝဲနီၢ်သးကယီကယီနၤ ဝဲဃၣ်ဘၣ်ထီၣ်သးဒ်နၤ ဝဲဃၣ်ဘၣ်သးဒ် ဒ်ချံခံဖျၢၣ်န့ၣ် လီၤပဲလၢဖိၣ်ဃဲလိၤဒ် ပှ့ၤဖိၣ်ဃဲဟိးန့ၢ်လၢ ဝံၤ ပျဲၢ်ဖိ ပျဲၢ်ဖိ မၤစၢၤဒ် မၤစၢၤဒ်ဝဲ ကွၢ်လၢနၤဒီး အသရၣ်န့ၣ် ကစီၤဝဲဒၣ်ဒီးတကးဒ်ချံကျံၤလီၤတကဲလံနၤ ပှ့ၤဝဲလဲၤထုးထီၣ်ထုးထီၣ်ထုးပှၢ်ဘၣ်ဖးယံၤနီၤ ပှ့ၤထုးပီၣ်န့ၢ်လီၤနၤ ပှၤ ကစီၤဖိၣ်ဃဲကပၢၤပြိမးယနီၤ ကဲ ဘံထံထံဝဲ ဝဲဘံ ဘံ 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 ဘၢဘံပှၢ်ပၢၢ်တုၤလၢအတၢ်သွံၣ်လဲၤတန့ၢ်လီၤနီၤ တၢ်သွံၣ်လဲၤတန့ၢ်လီၤ တၢ်တီၤတုၤဝဲယနီၤ ဟၢနီၤ တနီၣ်သးယဝဲနီၤ ကဲဂ့ၤဂိၤလၢဃဲဒ်ဝဲဒၣ် ဝဲဂ့ၤဂိၤလၢနၤသ့ၣ်န့ၣ် ဂ့ၤဂိၤဒီးဂ့ၤဂိၤ ဂ့ၤဂိၤဒီးဂ့ၤဂိၤနၤနီၤ ဂ့ၤဂိၤဂ့ၤဂိၤဂ့ၤဂိၤဒၣ်ဖဲန့ၣ် ပှၤ ဘၣ်ဖးယံၤ ကၠိဖိတၢ်သီၣ်တဲာ်ထုးနၤ တုၤလၢတၢ်သီၣ်တဲာ်ထုးတဘျီလံ ပှ့ၤ ဒီးတကးဒ်န့ၣ် သွံၣ်လီၤလူလီၤနၤ ဝဲနီၣ်သးလံ ကီးပသ့ၣ်ညါအိၣ် ဖဲလၢကိၣ်ပူၤန့ၣ်နီၤ ဂဲၤထၢၣ်ဂဲၤပျုၢ်ဂဲၤစးဝဲန့ၣ်နီၤ မ့မ့ၢ်လၢအမိၢ်တဒုန့ၣ် ဖုးသံပျီၢ်ဂီၤမးနီၤ အဖါတဒု ကိးပသူကိးပတီၤမုၢ်နၤတၢ်ခံးနီၤ ဝ့ၢ် အမိၢ်တဒုန့ၣ် ကဂဲၤထၢၣ်ဒီးတၢ်ဖါတဒုန့ၣ်ဒ်န့ၣ် ပတဲမးဟးဝံဝါဝံဝါဘၣ်လၢအမိၢ်တဒုန့ၣ် သးပိၢ်ထီၣ်န့ၣ်ထီလံ အတၢ်ဘၣ်ဖါအခၢးအသ့ၣ်ညါဘၣ်နီၤ အဝဲသံလီၤမိၢ်တဒုန့ၣ်နီၤ မ့ၢ်အဖါဒုဂဲၤပျုၢ်ကၠိဖိလီၤဒီး အဝဲသံလီၤယလီၤနီၤ ပှၤဒ်ချံသီၣ်တဲာ်လၢသံလီၤနီၤ ဒ်ချံသီၣ်တဲာ်သံလီၤန့ၣ် ပှ့ၤ ဖိၣ်ဃဲန့ၣ်ကွၢ်ဒ်အိၣ်အိၣ် ဒ်ချံလၢက့ၤကၠီၤန့ၢ်အီၤဒီး တၢ်ပြံဒီးက့ၤ ကၠီၤထီၣ်မးပီၣ်ဃိလီၤဒီး ပှၤတဘျီန့ၣ် အဝဲသ့ၣ်ဟးလူၤဃုဒၣ်မ့ၢ်ဒီးတကး ဝဲဒၣ်တၢ်လီၢ်တၢ်ကျဲဟးဃုဃု ဝ့ၢ်ထံၣ်လၢနီၣ်က့တဘိန့ၣ် နီၣ်က့မးတၢ်အိၣ်အသူတကုာ်အဝါတကုာ်နီၤနီၤ နီၣ်က့တခါန့ၣ်ဒ်န့ၣ် နကွၢ်ကပျီကယၤလီၤနီၤနီၤ အကဲဒီးနီၣ်ယိၤသံနီၣ်ယိၤတမူနီၤနီၤနီၤ အဃိန့ၣ် အဝဲပျဲၢ်ယဲန့ၣ်လဲၤကၠီၤတန့ၢ်နီၤ ဝ့ၢ် ဒီးနီၣ်က့တဘိကၠီၤတန့ၢ်လဲၣ် လၢထၣ် ဒီးနီၣ်က့တဘိကၠီၤတန့ၢ်လဲၣ်တဝဲဒၣ် နသုနာ်သံတဝဲလၢသးဒ်တဝဲ ဖိၣ်ဃဲလဲၤကၠီၤထီၣ်ဖှံကၠီမီနီၤ ဘၣ်ဒီးတၢ်ထံးတၢ်တဲလီၤယဲနီၤ ဖိၣ်ဃဲနီၤနီၤ ဖိၣ်ဃဲလၢညါဖိၣ်ဃဲတိၤနီၤ ဖိၣ်ဃဲနီၤ ပှၤတၢ်သးပှၢ်တဲဝဲညါ ဖိၣ်ဃဲလၢညါ ဖိၣ်ဃဲပိာ် ဖိၣ်ဃဲခါဒ် အဝဲသ့ၣ်ညါဘၣ်နီၤ ဖိၣ်ဃဲဂၤ တၢ်ဖိၣ်ဃဲအိၣ်အဂၤအမျိုးယဲဒီးနီၤနီၤ ဝဲကၠီၤထီၣ်ဝဲလံနီၤ ကၠီၤလီၤဝဲနဲၣ်လီၤဝဲဒၣ်အပျဲၢ်လၢအသူတကုာ်န့ၣ် အပျဲၢ်က့ၤန့ၣ်ရ့လီၤပူ အတၢ်သံနီၤနီၤ ဝ့ၢ်ကိးပျဲၢ်ဖိ ပျဲၢ်ဖိ ပျဲၢ်ဖိ ဝ့ၢ်ဒီးဖိၣ်ဃဲနဲၣ်လၢအသူတကုာ်အတၢ်သံနီၤ ဝဲထီၣ်လၢအဝါတကုာ်အတၢ်ဂဲၤထၢၣ်ရီၤနီၤ ကဲ နီၣ်က့တဘိန့ၣ် ပှၤမ့ၢ်ကၠီၤပှၤယူၤသ့ယဲလီၤနီၤ ပှၤ ယူၤသ့ဒီးသ့ယဲ မၤသံန့ၢ်မၤမူန့ၢ်လီၤနီၤ ပှၤတၢ်ထံဆးယဲနီၤ အံၤဒ်မုၢ်ကဝါထီၣ်နီၤ မုၢ်မ့ၢ်ဝါထီၣ်မ့ၢ်တုၤဒ်သၢသီပှဲၤထီၣ်လံနီၤ ပှၤကဲပျဲၢ်ဖိ ဖီၣ်ဃာ်သးမ့ၢ်ဃ့အီၤဒီးတဲအီၤ ပှၤဖိၣ်ဃဲလၢစုစ့ၣ်တကပၤန့ၣ် ဖီၣ်ထီၣ်လၢဒီးတကးဒ်ချံခံဖျၢၣ်န့ၣ် ဖီၣ်ယဲလဲၣ်သ့ၣ်ညါဘၣ် တၢ်ဖးဒိၣ်ဃၢဘၢဘၢန့ၣ်ဒုး တၢ်လၢပျၢၤမ့ၢ်ဝဲဒီး ပှၤတဲပိာ်ပိာ် ဟဲပိာ်အံၤ ဖိၣ်ဃဲဂ့ၢ်ကျိၤမ့ၢ်တဲတဘၣ် တၢ်မၤပှၤတဲယဲ ပတဲယဲန့ၣ်လီၤနီၤနီၤ ကဲ ဖီၣ်ဃာ်မ့ၢ်ဃ့တဝဲ ပှၤဖိၣ်ဃဲယူၤအီၤတွံၢ်တကဲစပီၣ်မဲာ်ယဲလီၤနီၤနီၤ ဖိၣ်ဃဲယူၤလံနီၤ ဝဲယူၤချဲၣ်ရီနီၤ ယူၤန့ၣ်ပှ့ၢ်သၢန့ၣ် မဲာ်တဖ့ၣ်နါတဖ့ၣ်ကၠီနီၤနီၤ ဝ့ၢ်ပျဲၢ်ဖိတဲအီၤဒီး ဝဲဒၣ် နီၢ်ဘှီဘှီသ့ ယူၤဘှီဘှီသ့တဝဲဒၣ် ယူၤဘှီဘှီချုးဘၣ်တဝဲဒၣ် ယူၤဘှီဘှီခုတၢ်ဆၢကတီၢ်မ့ၢ်နီၤကးဒ် ကစီၤပၤကမၤသံတဝဲတဝဲ အဝဲက့ၤယူၤက့ၤယူၤက့ၤ မုၢ်ဝါထီၣ်ပံလ့ ပံလ့ပံလ့နီၤ က့ၤယူၤတုၤဝဲတၢ်ဖးဖီဝဲ ကစီၤပၤဟံၣ်မဲာ်ညါနီၤ ကၢလီၤညါ ဒီးတကးဒ့ချံဖးဒိၣ်ခံလီၤ ကြီ ကြီ ဖဲန့ၣ်ဝ့ၢ်ဒီးတကး ကစီၤပၤဟံၣ်န့ၣ်လီၤမၢ်ဝဲန့ၣ် တကဘျၣ်နီၤနီၤ အဝဲဒၣ်ဖဲဃီတံၤခိၣ်န့ၣ်လီၤပှီၢ်လၢကၠီနီၤနီၤ ဝ့ၢ်ဝဲဒူဖိတဝီဖိသ့ၣ်တဖၣ်န့ၣ် က့ၤနဆၢတကၠိမ့ၢ်ဝ့ၢ် မ့ၢ်ဟီၣ်ခိၣ်ဟိဧါ ပှၤနီၢ်သးဝ့ၢ်ပှၤကွၢ်ဒ်ဒီးတကးဒ့ချံဖးဒိၣ်ခံနီၤ ဖိၣ်ဃဲန့ၣ် ဟဲက့ၤယူၤလီၤဃဲန့ၣ် ဝ့ၢ်ကစီၤပၤကွၢ်ဒ် ပှၤသၢဂၤတမ့ၢ်ထမဒါမုၢ်နီၤနီၤ တမ့ၢ်ကလီကလၤမုၢ်နီၤ ဖိၣ်ဃဲတဂၤန့ၣ်နီၤ ဝဲပျံၤကဖိၣ်ဃဲလံနီၤ တၢ်ဖိၣ်ဃဲအီၤနီၢ်ယူၤသုနီၢ်ယူၤမူယါ ဖိၣ်ဃဲထံၣ်လၢဖိၣ်ဃဲဟဲက့ၤယူၤလီၤလံ ဝဲကၠီဖိၣ်ဃဲလံနီၤ ပှၤ တၢ်တၢ်ယီၤကၠီကၠီပၤ အံၤန့ၣ် သးဟဲက့ၤကၠီနၤဝဲဒၣ်ဒီးတကးဒ့ချံဒီးတဲအီၤ ဖိဒိၣ်ဖိၣ်ဃဲအၢဒီး သးထံၣ်လံတဲဝဲဒၣ် အံၤဒ်မ့ၢ်တမံၤတမံၤဒီး သးကဟ့ၣ်လီၤနၤလၢနုၢ်တကပၤန့ၣ် ဆိကမိၣ်ဆိကမးယဲလဲၣ် ဖိၣ်ဃဲဆိကမိၣ်ယီယီ ဖိၣ်ဃဲတလီၤပာ်ယဲဘၣ်နၤ အၢဒီးနုၢ်တကပၤနုၢ်ကပၤတဲဝဲဒၣ် ပှၤတဘျီန့ၣ် ဖိၣ်ဃဲန့ၣ် က့ၤကိးန့ၢ်ဝဲဖံလံနၤဧၢနၤ က့ၤကိးန့ၢ်ဝဲဖံတကးန့ၣ် ပှၤဒူဖိတဝီဖိဖဲတဝီတဖျၢၣ်န့ၣ်အပူၤန့ၣ် ဖိၣ်ဃဲကိးမးကိးဂၤဒဲးနၤနီၤ တၢ်ဘၣ်မနုၤဃဲ ဖိၣ်ဃဲဒုးဖှီၣ်ယာ်ဒုးသ့ၣ်ညါဝဲက့လီၤနၤနီၤ ဟဲက့ၤကိးကွဲဝဲလၢပျဲၢ်လၢကၠီနၤ ပျဲအီၣ်ဝဲ ပျဲသိးဝဲဆ့ကူဆ့ကၤ မ့ၢ်တၢ်အီၣ်တၢ်အီ ပျဲမံလၢမုာ်မုာ်လၢမုာ်မုာ်လီၤနၤနီၤ ပှၤ အဝဲပၢထီၣ်ဖဲန့ၣ်တဂၤတကပၤနၤဧၢနၤ ဖိၣ်ဃဲပၢတကပၤ ကစီၤပၤပၢတကပၤနၤနီၤ မ့မ့ၢ်လၢတမျးခံဒုနၤဒ်န့ၣ် တမျးခံဂၤန့ၣ် ဖိၣ်ဃဲအပာ်လၢအဝဲပျဲၢ်ခီၣ်ထံး အစ့ၣ်တဂၤထွဲတဂၤ စုစ့ၣ်တဂၤစုထွဲတဂၤနီၤ ပှၤ ဖိၣ်ဃဲပၢဝဲဒၣ်ဖဲန့ၣ် တနံၤနံၤတသီသီ တနံၤနံၤတသီသီနၤ ပှၤမ့ၢ်လၢကစီၤပၤတဂၤန့ၣ်နီၤ ကစီၤပၤတဂၤနၤဒ်န့ၣ် မၤဒီးကဘိစၢ်ကလဲၣ်နၤနီၤ အဝဲဒၣ် တၢ်ဖှီအီၣ်ဝဲဒၣ်ကံၣ်ကၣ်ထံးနၤနီၤ တၢ်ဖှီကဆီသ့ၣ်တဖၣ်န့ၣ် အီၣ်ဒီးပှၤပျ့ၤမးနၤနီၤ ပှၤမုၢ်နၤမုၢ်မုၢ်နၤဟါန့ၣ် ကစီၤပၤဝၤလီၤညါ ခရါ ခရါ ခရါလိာ်သးယနၤဧၢနီၤ ဝၤတလီၤဆီလၢဝၤဝၤဒ်သၣ် ဝၤလဲၤသိအီၣ်ဒ်သၣ် ဝၤဝၤလၢခရါခရါနီၤနီၤ ဝဲသီၣ်ဒိၣ်တဖျၢၣ်နီၤ ပှၤယံာ်လီၤမၤတပံၣ်လီၤနီၤ ပှၤကိးမိၢ်ယုၢ်မးယၤသ့ၣ်, ဝဲတဝဲ, အံၤနကဲလဲၤသံကွၢ်န့ၢ်ဝဲဒၣ် ဖိၣ်ဃဲတဂၤန့ၣ်ထံၣ်မ့ၢ်အကူစါယါဘျီန့ၣ် သးတၢ်ဖီဃာ်ကသ့ဒီးယဲ ပှၤလူၤသးမၤဘၣ်ပ့ၢ်မံဘၣ်န့ၢ် မံဘၣ်မံဂဲၤဘၣ်န့ၢ်လၢာ်လၢာ်တဝဲဒၣ်, တဝဲ, တဘျီပျဲၢ်န့ၣ် မုၢ်ဝါထီၣ်လီၤဒီး ပျဲၢ်န့ၣ်လဲၤဝဲလၢဖိၣ်ဃဲဟီနီၤ, ပှၤဘၣ်ဘၣ်လၢဖိၣ်ဃဲမူနီၢ်ယံလီၤ ဖိၣ်ဃဲသ့ၣ်ကစီၤပၤယံလီၤဒီး, ကဲတဝဲဒၣ်ဖိၣ်ဃဲဧၢ တဝဲအံၤဒီး ကစီၤပၤတၢ်တၢ်ဖီအီၣ်ထံၣ်မ့ၢ်နကူစါယါဘျီန့ၣ် ဘၣ်ယၤကၢဝဲဒၣ်, ပှၤဖိၣ်ဃဲန့ၣ်ဆိကမိၣ်တဖျၢၣ်မးနီၤ, ပှၤ ကဲသးဘၣ်ဆိကမိၣ်န့ၣ်တဝဲဒၣ် တမံၤမံၤ သးကဟံးန့ၢ်တၢ်ဆၢကတီၢ်နီၢ်ခံသီသီသီတဝဲဒၣ် ကဲက့ၤတဲကျၢၤနကစီၤပၤန့ၣ် တၢ်တဲအီၤ, တၢ်တဂၤန့ၣ်က့ၤဝဲန့ၣ်နီၤ, တဘျီန့ၣ် ဖိၣ်ဃဲဆိကမိၣ်ဆိကမိၣ်ဘၣ်မၤယဲလဲၣ်နၤနီၤ, ဆိကမိၣ်အခိၣ်နူာ်ပှၢ်န့ၣ် ကိးဝဲအပျဲၢ်ခံန့ၣ်နၤ, ကိးဝဲတမၤကဲ ကဲပျဲၢ်ဖိဟဲလၢသးအိၣ်ကၠိဖိတဝဲ, အပျဲၢ်ခံန့ၣ်ဟဲတုၤလီၤကဲဘၣ်လီၤရၢ်တဝဲဒၣ်, အမ့ၢ်ဘၣ်တဝဲဒၣ်ခဲအံၤန့ၣ်, လဲၤလၢပှၢ်ပူၤန့ၣ်ဝဲ လဲၤဟံးန့ၢ်သးပျီယုၢ်သၣ်တထံၣ်တဝဲဒၣ်, ပျီယုၢ်သၣ်ယဘၣ်သ့ၣ်ညါပျီယုၢ်သၣ်လၢ, ဒီးသုနာ်သံတၢ်လၢပျီယုၢ်သၣ်မးသုတသ့ၣ်ညါတဝဲဒၣ်, ပျီယုၢ်သၣ်န့ၣ်အိၣ်လီၤဆူၣ်ကမူၣ်ကမူၣ်အသးဘၣ်ညီသးသးသးဟါန့ၣ်တဝဲဒၣ်, လဲၤမၤညီနွံဖျၢၣ်ဃိးဖျၢၣ်, ဖိၣ်ဃဲတဲပျးဝဲအပိၢ်အပၢ်ကဲန့ၣ်ကဲန့ၣ် အမုၢ်ကဲန့ၣ်ကဲန့ၣ်နီၤ, ပှၤဘျီန့ၣ်အဝဲသ့ၣ်ခဲန့ၣ်လဲၤဃုဝဲနီၤ, လဲၤဃုမုၢ်ဟါလီၤလၢဟဲက့ၤတုၤဝဲဃုဘၣ်အံၤလီၤနီၤနီၤ, က့ၤတုၤလၢဖိၣ်ဃဲန့ၣ်တိၢ်လံနီၤ, ဖိၣ်ဃဲတိၢ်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 ကမူၣ်အမၤကၠီလဲၤထံကယီတကဲးကဲး မၤလၢသိတကဲးကဲးကဲးနီၤ, ဒီးကသံၣ်စတဲန့ၣ်နီၤ, တၢ်ဖိတၢ်ဖိလဲၤပဲလၢပျီယုၢ်သၣ်ဒီး, နကဘၣ်သ့ၣ်ညါဘၣ်တၢ်ဟီနီၤနီၤ, ပှၤမုၢ်ဝါထီၣ်လီၤဒီး ပှၤမၢလီၤဝဲပျဲၢ်ခဲန့ၣ် ကဲပျဲၢ်ဖိ, လဲၤကိးန့ၢ်ကစၢ်စီၤပၤဒ်တၢ်တဲအီၤ, သးကူစါယါဘျါညါဒ်, ပှၤအပျဲၢ်ခဲန့ၣ်လဲၤကိးဝဲကစီၤပၤန့ၣ်နီၤ, လဲၤကိးဝဲကစီၤပၤဝံၤလီၤ ကစီၤပၤဟဲလံနီၤ, ကစီၤပၤကဲ, ကစီၤပၤသ့ၣ်အပျဲၢ်ဟဲကးဒီဒိၣ်ညါက့လီၤ ကဲဒိးကစၢ်စီၤပၤ, အံၤန့ၣ်သးကကူစါယါဘျါန့ၢ်ဝဲဒၣ် တၢ်ဖိတခါအံၤတဝဲဒၣ် ဘၣ်ဆၣ်သနာ်က့န့ၣ် နကိးပသူတန့ၢ်ဘၣ် နဂဲၤပျုၢ်တန့ၢ်ဘၣ်, တၢ်တဲအီၤ, ပှၤဖိၣ်ဃဲဝဲတလဲၤလီၤလံနီၤ တလဲၤထၢကူဒံး ပှၤဖီၣ်ခံဃၢ်ပာ်လိာ်ဖျါဝဲန့ၣ်နီၤ ပှ့ၢ်နၢတံၢ်လီၤနီၤ ဘၣ်ဒီး, ပှ့ၢ်ဘျီန့ၣ်ဖိၣ်ဃဲန့ၣ်ပဲလီၤနီၤ ပဲလီၤဒ်န့ၣ် ဝ့ၢ်ဂဲၤပျုၢ်ဖဲနီၤ ဂဲၤပျုၢ်ဂဲၤစးကိးပသူကိးပတီၤနီၤ ဟီန့ၢ်မးဂဲၤပျုၢ်ကၠိဖိဝဲသံလီၤညါနီၤ, တၢ်န့ၣ်, အဝဲတၢ်မၤတဘၣ်လီၤနီၤ ဖိၣ်ဃဲတဲဒ်တမ့ၢ်သးတၢ်ကမၣ်ဘၣ်နီၤ တၢ်တဲ သးတဲလၢဂဲၤပျုၢ်ကိးပသူတဂ့ၤ တၢ်ကိးပသူလီၤတၢ်သံလီၤတမ့ၢ်ဘၣ်ဆဲးလၢယၤဘၣ်တၢ်တဲအီၤ, ပှၤဖိၣ်ဃဲအဝဲကစီၤပၤန့ၣ်သံဘျီဒီး, ဖိၣ်ဃဲထီၣ်ဝဲဒၣ်ကစီၤပၤန့ၣ်နီၤ နူၢ်တဖျၢၣ်ပၢဂ့ၤတဂၤလီၤနီၤ ပှၤတဘျီန့ၣ် ဖိၣ်ဃဲပၢဒၣ်တယံာ်တမီၢ်နီၤ, တလါတလါဘျဲၣ်လီၤဒီး ပှၤကစီၤပၤဖိခွါန့ၣ်ဟဲက့ၤလံနီၤနီၤ, နဃုခါဒၣ်ဝံၤဟဲက့ၤလံနီၤ, ဟဲက့ၤလၢပျဲၢ်ဒိၣ်န့ၣ် ဟဲက့ၤဟဲက့ၤဘဲနူၢ်ခိၣ်ထီၣ်ဒီးဝံၤဒီး, နပှၤခိးကျဲဖိခံဂၤဒီး တဒ်သိးလၢညါလဲၣ်နီၤနီၤ, ကွၢ်ဒီးမ့ၢ်သးပၢ်ပျီ အဘျဲပျဲၢ်လၢသိးဧါ, ကလဲၤနုာ်ကြၢးဖိၣ်ဃဲတဲဟ့, နဟဲက့ၤဝဲနတန့ၢ်ဘၣ် ပတုာ်ဖဲန့ၣ်တၢ်တဲအီၤ, ဝံၤဝဲကွၢ်ဖိၣ်ဃဲဝဲကၠီၣ်ထံမးသးညါ, ဒ်သးကဲလၢကၠီၤလိၣ်ကၠီၤပၤဖိခွါဒီး သးက့ၤဝဲကြီလၢသးဒီး ဒီးဖိၣ်ဃဲကးနၤမရၤလီၤ, အဝဲကစီၤပၤဖိခွါကးနၤမရၤလီၤ, ခါဒ်နပၢ်သံလံတၢ်တဲအီၤ, သးထီၣ်ဒၣ်ကစီၤပၤနလီၢ်တၢ်တဲအီၤ နပၢ်လီၢ်, အဃိန့ၣ် နသးမ့ၢ်တမုာ် နမ့ၢ်လီၢ်ကီၢ်ဂ့ၤနခူနဝ့ၢ်န့ၣ်, မ့ၢ်ဘၣ်ဒုးသးလၢဒုးတဝဲဒၣ် သးကဒုးလၢနၤထံၣ်တၢ်တဲအီၤ, ပှၤဝဲကွၢ်ဒီးပှၤဒီးတၢ်ဂၤ 20 ဘျဲၣ်ဘျီဒီး ဖိၣ်ဃဲပှၤတၢ်ဒူၣ် ဖိၣ်ဃဲပၢလၢာ်လံဒီးနီၤ ဖိၣ်ဃဲ ဝဲ ဖိၣ်ဃဲဖျဲဖဲန့ၣ်လၢာ်လံဒီးနီၤ, ဝဲဒၣ်တၢ်သးဂ့ၤနီၣ်ယဲၢ်နၤ ကစီၤပၤဖိခွါန့ၣ်ဒီး တၢ်တဲအီၤခွါဖိၣ်ဃဲ, တမံၤတမံၤဒီး သးတအဲၣ်ဒိးဒုးနၤဘၣ်နီၤ သးမ့ၢ်ဒုးနၤ သးဒုးနၤတန့ၢ်ဘၣ် တၢ်တဲအီၤ, အဃိန့ၣ် သးဟ့ၣ်ဆူနၤလံတဝဲဒၣ်, သးကကဲက့ၤန့ၢ်နပျဲၢ်တဲအီၤ, သးကကဲန့ၢ်ပျဲၢ်လၢယိယိတီတီလီၤ တၢ်တဲအီၤ သးတမၤလံမၤလီဘၣ်, ကဲဂ့ၤလံ တၢ်တဲအီၤ, နမ့ၢ်ကဲန့ၢ်သးပျဲၢ်န့ၣ်နီၤ သးကဟုကယာ် သးကကွၢ်ထွဲနၤမူးမူးနီၢ်နီၢ်ယဲၢ်လီၤ တၢ်တဲအီၤ, ဝဲပာ်ထီၣ်ဝဲကစီၤပၤဖိခွါအန့ၣ်လၢ ဝဲဒၣ် ဝဲသုးခိၣ်ဖးဒိၣ်ညါယုၢ်လီၤနီၤနီၤ ဖဲဝဲဒၣ် အပျဲၢ်ခံဂၤန့ၣ် အခီၣ်ထံးတစဲးဝဲနီၤနီၤ, ဘျီန့ၣ်ဖိၣ်ဃဲပၢဝဲဒၣ်ဖဲန့ၣ် 2 နံၣ်နံၣ် 3 နံၣ်နံၣ် 4 နံၣ်နံၣ် ဖိၣ်ဃဲပၢဒၣ်ပှဲၤဒၣ်နံၣ် 7 နံၣ်လီၤပှၤ ဖိၣ်ဃဲအိၣ်ဝ့ၢ်တဖျၢၣ်လီၢ်လီၢ်လီၤဒီး ပှၤတၢ်ကၢၣ်တၢ်ကျူဘၣ်သးယဲၢ်နီၤ အဲၣ်ဒိးပၢဝဲဒၣ်ခူဝ့ၢ်လၢသီတဖျၢၣ်နီၤနီၤ, ကဲ မိၢ်ယံမၤယၤသ့ၣ် တၢ်တဲအပျဲၢ်ဖိဘီၣ်သ့ၣ် ပဟးစၢ်ကွၢ်တၢ်ပဲာ်တဝဲဒၣ် မၤလၢဝ့ၢ်တဖျၢၣ်လီၢ်လီၢ်ဒီး ပၢဘၣ်မုာ်လၢာ်လၢာ်တဝဲဒၣ်, ပှၤကိးထီၣ်ဝဲန့ၣ်နီၤ အပျဲၢ်တမျးခံဂၤန့ၣ် ခံဂၤလၢကစီၤပၤဖိခွါလၢအပျဲၢ်နီၤ ဒၢးထီၣ်လၢကသ့ၣ်ကဆှီအိၣ်ညါဂၤ 100 100 ဘျဲၣ်ဘျဲၣ်ယဲၢ်နီၤနီၤ, အဝဲသ့ၣ်ဟးစၢ်ကွၢ်ဝဲဒၣ်န့ၣ်နီၤ ဟးစၢ်ကွၢ်တၢ်တနံၤနံၤတသီသီ, တနံၤတသီသီနီၤနီၤ, ဟးစၢ်ကွၢ် ဟးစၢ်ကွၢ် ဟးစၢ်ကွၢ်လဲၤတိၢ်လၢကစီၤပၤဝ့ၢ်တဝ့ၢ်နီၤ, ပှၤ ကစီၤပၤဝ့ၢ်တဝ့ၢ်ဒီးနီၤနီၤ ပှၤတပြ့ဘၣ်နီၤ, အနူၢ်ပျီၤန့ၣ်နီၤ နွံပျီၤနီၤနီၤ, မ့ၢ်ဖိၣ်ဃဲတၢ်န့ၣ်သၢပျီၤလီၤ ဖိၣ်ဃဲတၢ်န့ၣ်ဆံးဖးဒိၣ်ညါနီၤနီၤ, ပှၤတၢ်နွံပျီၤ ဖိၣ်ဃဲကွၢ်ဘၣ်ပိာ်နီၤနီၤ ပှၤနွံဖျၢၣ် ပှၤလၢဟံၣ်အိၣ်ဝဲဒၣ်ဝ့ၢ်ခိၣ်ဝ့ၢ်ဃီဒီး ဝ့ၢ်ကစၢၢ်ခိၣ်ကလိကျါ ဝဲဆူခ့စ့တံၢ်နီၤနီၤ, ပှၤဝ့ၢ်လၢဒီး ပှၤကပြုၢ်ကပြီၤထံဆးနီၤ ဘၣ်ပိာ်ကမၤလၢတၢ်တၢ်ဒ်, ဘျီဖိၣ်ဃဲလဲၤလီၤဝဲန့ၣ်, လဲၤလၢတုၤလီၤဖဲဝဲဒၣ်ကြဲးဖးဒိၣ်ခိၣ်ထီၣ်န့ၣ်နီၤ ပှၤတအုၣ်ဒီးနကြဲးဒီး, အပျဲၢ်ကစီၤပၤခဲန့ၣ်တဂၤ အပျဲၢ်အီၤဒီးက့ၤက့ၤလၢကစီၤပၤနီၤ က့ၤက့ၤတူတူတူ ဝဲတၢ်စီၤပၤဧၢတဝဲဒၣ်, အံၤမတဂၤဟဲတဖှဲးလၢသ့ၣ်ညါဘၣ် ဟဲလၢသုးမုၢ်သံၣ်ဘိလၢ ဝဲဒၣ်လၢတၢ်ဖိတၢ်လံၤလၢကျီၢ်လၢကသ့ၣ်ကဆှီတီဒိၣ်ထီၣ်ထၢန့ၣ် လဲၤကွၢ်ဒ်လၢကြဲးခိၣ်ထီၣ်န့ၣ် လၢဝ့ၢ်ခိၣ်ထီၣ်န့ၣ်, ပှၤကစီၤပၤန့ၣ်ဟဲလံနီၤ, က ကစီၤပၤဟဲတုၤဖဲကြၢးခိၣ်ထီလီၤ ကစီၤတဲ ဟဲလဲၣ်, နသုတဖှဲးနသုကလဲၤကက့ၤဖဲလဲၣ် မတၤတဂၤလဲၣ်တၢ်တဲအီၤ အလါ, တဲဒၣ်သးဟးစးကွၢ် သးဟးလီကီ, သးလီကီလၢသးန့ၢ်ခူဝ့ၢ်သီတဖျၢၣ်တၢ်တဲအီၤ, ခူဝ့ၢ်ဖဲလဲၣ်တၢ်တဲအီၤ, တၢ်ခါယကဲသးဟံၣ်သးဃီသးတၢ်လီၢ်တၢ်ကျဲတၢ်တဲအီၤ မၤစိရိၤ က့ၤက့ၤက့ၤလၢသုဟံၣ်န့ၣ်ဃီန့ၣ်တၢ်တဲအီၤ, ဖိၣ်ဃဲတဲမ့ၢ်ဝဲလဲၣ်နၤ, သးကွၢ်နခူနဝ့ၢ်ခါဒ် ပှၤဃံလၤဂ့ၤမးနီၤ သးအဲၣ်ဒိးပာ်ကဲက့ၤလၢသးခူသးဝ့ၢ်လီၤတၢ်တဲအီၤ, ကစီၤပၤကွၢ်ဒီးကစီၤပၤတဲအီၤန့ၣ်ဒုးဒၣ် နမ့ၢ်အဲၣ်ဒိးလီကီသးခူသးဝ့ၢ်ဒီး နကဘၣ်ဒုးလၢသးတပဲာ်အသးနၤတၢ်တဲအီၤ, ဒီးဖိၣ်ဃဲတဲအီၤဒီး မ့ၢ်ဘၣ်ဒုးဒီးဒုးယၤတဲဝဲဒၣ်, လီၤဝဲတဲဝဲဖိၣ်ဃဲန့ၣ်, သးဒုးနၤမ့ၢ်နၢၤန့ၣ်, နခူနဝ့ၢ်န့ၣ်ဟီဒ်န့ၣ် သးကပၢက့ၤခဲလၢာ်လီၤ. ဖိၣ်ဃဲတဲဘၣ်နီတမံၤဘၣ်တဲဝဲဒၣ်, ဖိၣ်ဃဲတဲဒၣ်သးဒုးနၤမ့ၢ်နၢၤနာ်က့သ့ၣ်ဂ့ၤန့ၣ်, နခူနဝ့ၢ်သးကဘၣ်ပၢအံၤလီၤနၤတဲအီၤ, လီၤဝဲတဲဝဲ ပှၤဟ့ၣ်လီၤသးမုၢ်နံၤမုၢ်သီနီၤ, ဆူသးမုၢ်နံၤမုၢ်သီတလါ, တၢ်လီၢ်ဖဲန့ၣ်ဖဲန့ၣ်နီၤ တၢ်ပျီဖးလဲၢ်တဘ့ၣ်န့ၣ်ဖဲန့ၣ်ဖဲန့ၣ်နီၤ, ပှၤ ဖိၣ်ဃဲန့ၣ်က့ၤဝဲနီၤ, ဖိၣ်ဃဲက့ၤလီၤက့ၤက့ၤတဲာ်ကတီၤဒီးသုးမုၢ်သံၣ်ဘိလံနၤ, ဟဲဒီးကသံၣ် ဟဲဒီးကဆီမုၢ်နံၤမုၢ်သီဘၣ်လံနၤ, တဘျီန့ၣ်အဝဲသ့ၣ်န့ၣ်ဟဲ, ဟဲတုၤဝဲတၢ်ပျီပူၤန့ၣ်နီၤ ဝ့ၢ်တခီခီပၤပၤန့ၣ်, ပှၤလၢကစီၤပၤလၢတဖှဲးဒံးဘၣ်နီၤ ပှၤဒုးတၢ်ဖျဲးယလၢနၤဧၢ, ဒ်သိးလၢညါပူၤကွံာ်န့ၣ်နီၤ, ကစီၤပၤတဂၤန့ၣ် ဒုးတၢ်တစိနီတဘျီဘျီဘၣ်နီၤ တၢ်နၤလီၤသးဘူၣ်ယဲ, တချုးဒုးဘၣ်န့ၣ်နီၤ အဝဲသ့ၣ်န့ၣ် ပျၢ်လီၤဝဲလၢဘီသိၣ် ပျၢ်လီၤဝဲလၢခ့ယုၢ်လၢန့ၣ်တဖၣ်အီၤ မၤဝဲဒၣ်, ခ့ယုၢ်ဒီဒူၣ်ဘီသိၣ်ဒီဒူၣ်နီၤ ဝဲတၢ်ဒုးဒုးရၢ်နီၤနီၤ ကွၢ်ဘံလၢပျံၤထးဖဲန့ၣ်နီၤ, ဝ့ၢ်ဖိၣ်ဃဲပျဲၢ်တဖှဲးန့ၣ် ကွၢ်ဒ်ကၠီၣ်ထံမၤသးတဂၤ, တဂၤဝ့ၢ် ဒီးတမျးခံဒီး သရၣ် သရၣ်စီၤပၤတဲဝဲဒၣ်, တၢ်ဒုးဘၣ်နၢၤဒၣ်, လၢဘီသိၣ်လၢခ့ယုၢ်လီၤဒီး အ့ၣ်ဝဲသံဝဲသ့, အလါနၤတဲဝဲဒၣ်, အိၣ်လၢယၤဒီတဂၤညါ နသုပျံၤမနုၤလဲၣ်, သုမ့ၢ်ပျံၤမၤတၢ်ဘၢၣ်ဘၢၣ်န့ၣ် သုဘၣ်လိၣ်ကဲန့ၢ်သးပျဲၢ်သုနၤသံမး လၢညါသုကဲတမျးသုမၤသံတၢ်တမ့ၢ်အီၤတၢ်တဲအီၤ, သးမ့ၢ်တဲသုန့ၣ်သူနသူ, ဝါန့ၣ်ဝါတၢ်တဲအီၤ ကနၣ်သးကလုၢ်, လိၣ်သူၣ်ဆံးသးဆံးဘၣ်ဒီး သးအိၣ်ဒီတဂၤညါ ပှၤ, အၢဒီးအၢဒီး, တဘျီန့ၣ်ဝဲအိၣ်ဒီးကွဲးလံ, ကွၢ်ကွၢ်ကွၢ်, ပှၤနီၤ, အဝဲသ့ၣ်ပျၢ်လီၤဝဲဒၣ် ဘီသိၣ်အပျၢ်လီၤဝဲခ့ယုၢ်န့ၣ် ဟဲကံၣ်လီၤဒိကျူ, ဒိကျူ, ဒိကျူ, ဒိကျူနၤနီၤ, ဟဲကံၣ်တတုၤဒီး, ဖိၣ်ဃဲနဲၣ်လီၤဝဲဒၣ်နီၢ်ယိၤသံဒ်, လၢခံလၢအသူတက့ၢ်ဒ် အဝဲရ့ဒီးပာ်, ပာ်ပာ်ပာ် တၢ်သံမးတဒုတဒုဝ့ၢ်, ကစီၤပၤကွၢ်ဒီး ဖုဝဲမၤသးယံၤဒီး, ဒီးဖိၣ်ဃဲရၤဒီး, တၢ်တၢ်ဖိတၢ်လံၤတဖုလဲၤကံၣ်တတုၤတၢ်သံလၢဘၣ်မနုၤလဲၣ်, ကိးပျဲၢ်ဖိထီၣ်ဝဲဒၣ်ထီၣ်, ဝ့ၢ်ဟဲထီၣ်ညီ အၢ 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 လၢဘီဒီးနၤဒီးဃဲၤဒီးကွၢ်ကလၢ်နၤလၢပျၢ်ဒီး ဟဲဒီဒူၣ်နၤ, ဟဲထီၣ်ကံၣ်ညါသူဝဲတလၢ်ပာ်နီၤ ဟဲထီၣ်ကံၣ်ထီၣ်ကံၣ်ဘိကတ့န့ၣ် ဖိၣ်ဃဲနဲၣ်လီၤဒီး နီၢ်ယိၤသံန့ၣ် ရ့လီၤမးတဒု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  ရ့လီၤမးတကဘျၣ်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 နၤနီၤ, ဟဲကံၣ်တတုၤဒီး ရ့လီၤလၢာ်လံဒီး တဘျီန့ၣ် ဖိၣ်ဃဲနဲၣ်နၤလၢအဝါတကုာ်ဒီး အဝဲဂဲၤထၢၣ်ဟဲကံၣ်လီၤလံနၤ, ပှၤဖိၣ်ဃဲနဲၣ်နၤလၢအသူတကုာ်ဒီး ပှၤဝဲရ့လီၤဒီး ဖိၣ်ဃဲနဲၣ်နၤလၢအဝါတကုာ်ဒီး ဂဲၤထၢၣ်နၤ, ဖိၣ်ဃဲဘၣ်ဒီးပှၤရၤန့ၣ် ပှၤကလိၣ်ပှၤကလံၤမုာ်ယဲနၤနီၤ, အဝဲနဲၣ်အသူတထံၣ် အဝါတထံၣ်ထံၣ် အသူတထံၣ် အဝါတထံၣ်နီၤ, တၢ်ဂဲၤထၢၣ်မံနီၤ ဂဲၤထၢၣ်မံနီၤ ဂဲၤထၢၣ်မံနီၤ အဝဲတၢ်ကံၣ်ယဲတၢ်လီၤဘှံးလၢာ်ဒီး လီၤဘှံးလၢာ်လီၤပှၤတၢ်ဂံၢ်တၢ်ဘါလၢာ်ယဲနၤ, လီၤဃံၤပဲာ်ပဲာ်ဂဲၤထၢၣ်ပဲာ်ဂဲၤထံၣ် လီၤဃံၤပဲာ်ပဲာ်ဂဲၤထၢၣ်ပဲာ်လၢပှၤမၤတပ့ၢ်ယဲဘၣ်နၤနီၤ, ဖိၣ်ဃဲတဲအီၤဒီး ပှၤပျဲၢ်ဝဲန့ၣ် ထီၣ်လၢထီၣ်ကျီနၤကျီယၤကျီနၤကျီယၤကျီနၤ ပှၤကစီၤပၤန့ၣ် ဟဲထီၣ်ကျီ ကစီၤပၤကီ ကစီၤပၤကဘၣ်ကျီယဲလၢနၤ လၢကဆီခိၣ်ဂီၤကဆီခိၣ်န့ၣ်နီၤ, ပှၤဖိၣ်ဃဲဒီး ဒုးဝဲတၢ်နီတဘျီနၤ ဒုးဆီတဘျီနၤ ဆိကမိၣ်ဝဲ, ဖိၣ်ဃဲကျီဝ့ၢ်ဝီၤကျီတထံၣ်န့ၣ် ပိၢ်စၢ်န့ၣ်ယဲလၢ ဘၣ်သ့ၣ်ကစီၤပၤန့ၣ် ဒ့ၣ်ချံဒံး ဒ့ၣ်ချံသၢဖးတတိၢ်လီၤဒီး အဝဲသံဝဲန့ၣ် ကစီၤပၤတဂၤန့ၣ်နီၤ, တမ့ၢ်ယတဲပိၢ်ဒီးဘၣ်နီၤ တၢ်ခါတၢ်ပှၤတဲန့ၢ်ယၤလီၤ ယဘၣ်တဲဃုာ်ယဲန့ၣ်ယလီၤ, ကစီၤပၤဒ့ၣ်ချံပှၤက့ၤလီၤဒီး ကစီၤပၤန့ၣ်သံဝဲန့ၣ်နီၤ, တုၤမ့ၢ်ကစီၤပၤသံလီၤဒီး နသ့ၣ်ညါတဲလီၤနီၤ ဒ်သိးလၢညါလၢပျၢၤန့ၣ် ကစီၤပၤမ့ၢ်သံန့ၣ် အဝဲသ့ၣ်ဟ့ၣ်စူၤဝဲလီၤဒံးဧါ, ဝ့ၢ် ဝဲတဲကစီၤပၤသံလံ ကစီၤပၤသံလံနီၤ ပှၤအဝဲသ့ၣ်န့ၣ် ပာ်လီၤဘီ ပာ်လီၤနး ပာ်လီၤဃဲၤ ပာ်လီၤကွၢ် ပာ်လီၤပျၢ်ကလၢ်နီၤနီၤ ဟ့ၣ်စူၤလံနီၤနီၤ, ပှၤတဘျီန့ၣ် ဖိၣ်ဃဲန့ၣ်နီၤ ထုးထီၣ်ဝဲနီၢ်ယိၤသံနီၢ်ယိၤတမူန့ၣ်နီၤ, လဲၤနဲၣ်ဝဲအပျဲၢ်န့ၣ်တဂၤ တဂၤတဂၤ တၢ်မူန့ၣ်ခဲလၢာ်, ဘၣ်ဃးလၢ ကစီၤပၤလၢဝဲတဂၤန့ၣ် အပျဲၢ်သ့ၣ်နဲၣ်မူဒီးလဲၤကၠီနီၤနီၤ, မ့ၢ်ကစီၤပၤန့ၣ်တနဲၣ်မူဒီးဘၣ်, အပျဲၢ်န့ၣ် ကစီၤပၤ ဖိၣ်ဃဲအဲၣ်ဒိးပၢခဲလၢာ်လီၤနီၤ, အဃိန့ၣ် နူၢ်ခံဖျၢၣ်န့ၣ်နီၤ ဖိၣ်ဃဲပၢက့ၤတဂၤလီၤနီၤနီၤ, အဃိန့ၣ် ပှၤဖှီၣ်ဖိယာ်ဖိ ဘၣ်ဃးလၢကျဲနူၢ်ခံဖျၢၣ်န့ၣ် အဘၢၣ်စၢၤန့ၣ် ဖိၣ်ဃဲတ့ဝဲတၢ်လီၢ်တၢ်ကျဲလိၣ်တဲဘၣ် ပှဲၤလီၤဘီလီၤမုၢ်နီၤနီၤ တ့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 နီၤ ပှၤ တၢ်ကနံၣ်နံၣ်သၢနံၣ်န့ၣ် ပှၤဝ့ၢ်န့ၣ်ဒိၣ်ထီၣ် ဒိၣ်ထီၣ်ဒိၣ်ထီၣ်မးမးနီၤ, ပှၤတဘျီန့ၣ် ဖိၣ်ဃဲန့ၣ်မံၤဟူထီၣ်သးဖျါလံနီၤ, အဃိန့ၣ် ဖိၣ်ဃဲန့ၢ်ဒီးမါဖဲန့ၣ်တဂၤ, ပှၤမါတဂၤန့ၣ် ဒိၣ်ပှၤမုၢ်ဂ့ၤတ့ၢ်နီၤ စုနီတစုခီၣ်နီတစဲး ပှၤနံၤန့ၣ်ကမှံဒီး ပှၤထုးန့ၢ်သူၣ်ထုးန့ၢ်သးဒိၣ်ပှၤမုၢ်ဒီးစ့တုၤနီၤနီၤ, အိၣ်ဒီးထၢမံထၢမးနီၤ အိၣ်ဝဲအိၣ်ဃုာ်ဆၢဃုာ်လီၤဒီး အိၣ်မုာ်အိၣ်ခုၣ်လီၤဒီးကတၢၢ်ဝဲဒၣ်န့ၣ်လီၤနီၤနီၤ, အဃိနီၤ ဒီပုၢ်ဒီဝဲၢ်နီၤ ဘၣ်ဃးဒီးလၢဖိၣ်ဃဲတဖျၢၣ်ဒီး ကတၢၢ်ဝဲဒၣ်ကဲကဲအံၤလီၤနီၤနီၤ, ဘၣ်သ့ၣ်သ့ၣ်ဒီးတမုာ်ဒိၣ်ဒိၣ်ဘၣ်နီၤ, အဃိန့ၣ် ဝံသးစူၤဘိနီၤ, တမံၤတမံၤဒီး တၢ်တဟါညါဒီး ပတၢ်ဆၢကတၢၢ်လီၤလံနီၤ, ယနာ်က့သ့ၣ် ယတအီၣ်ဘၣ်မ့ၤတဘၣ် ပှၤတလီၤဘဲရၣ်မးနီၤ, ယတဲတၢ်လၢပျၢၤပှၤ လီၤဘဲရၣ်နီၤနီၤ, အဃိတမံၤတမံၤဒီး ပတၢ်ဆၢကတၢၢ်လီၤလံနီၤ, ပကမၤကတၢၢ်ဘၣ်စၢၤပှဲၤပှဲၤလီၤ, မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ, တၢ်ဘျုးလီၤ.